ကဲ ဂီၤနံၤဟါနၤလၢအဂ့ၤ ကိးဂၤဒဲးနီၤ, ဒီပုၢ်ဒီဝဲၢ်နၤ ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Swire Karen Story Book န့ၣ် အဃိန့ၣ်ဒီး တကတီၢ်ညါန့ၣ်ဒီး ယဟဲက့ၤန့ၣ်နီၤ ယကတဲပျးန့ၢ်ကဒီးသုလၢတၢ်ဂ့ၢ်နီၢ်ကီၢ်တဖျၢၣ် တဲဝဲဒၣ်. တၢ်ဂ့ၢ်တဖျၢၣ်အံၤန့ၣ်န့ၣ် အကဲဝဲဒၣ်ဘၣ်ဃးကဒီးလၢမိၤဆိတဂၤ, မိၤဆိတဂၤအံၤန့ၣ် ကိးဝဲအမံၤလၢမိၤဆိစီၤကဲ, မိၤဆိစီၤကဲ, ဒီးယနၢ်ဟူဘၣ်တၢ်လၢမိၤဆိစီၤကဲဒုး ပှၤတဲဝဲအဂ့ၢ်, ပှၤတဲဝဲအကျိၤဒုးတၢ်, တၢ်တဲဝဲအတဲဝဲအါတၢ်တက့ၢ်လၢပူၤလီၤ. ဘၣ်ဆၣ်နာ်က့မ့မ့ၢ်လၢနီၤ အဝဲတၢ်တဖျၢၣ်န့ၣ် ကဲဝဲဒၣ်လၢတၢ်ဂ့ၢ်နီၢ်ကီၢ် ပူၤကွံာ်ဒုးအနံၣ်မ့ၢ်ပှဲၤဆံပှဲၤကယၤလဲၣ်, ပှၤတတဲပျးယၤဘၣ်, တဲဝဲလၢတၢ်ဂ့ၢ်နီၢ်ကီၢ်ကဲထီၣ်သးလၢညါပူၤကွံာ်ဖးယံာ်လံ. အဃိန့ၣ်ဒီး မ့မ့ၢ်လၢတကတီၢ်ညါဒီး ယကဟဲတဲဒုးနၢ်ဟူကၢက့ၤန့ၢ်သု, ဒီးတဲဝဲဒၣ်တၢ်မိၤဆိတဖျၢၣ်ဒုးပှၤဖးမုာ်ညါ, အဃိန့ၣ်ဒီး မၤသးတကတီၢ်ညါန့ၣ်န့ၣ် ပှၤယမဲာ်ဆါတဘ့ၣ်နၤဧၢ ယတဲဒၣ်မဲာ်အုၣ်တအုၣ်တၢ်ဖုးဒီး သုဘၣ်နၢ်ပၢၢ်န့ၢ်ဆူယၤလီၤ. တၢ်လၢမဲာ်ဆါယၤပှၤနၤယံာ်လီၤ, မ့ၢ်ထီၣ်လၢသူၣ်ပှၢ်သးပှၢ်တီၢ်ဟးသ့ၣ်ညါဘၣ်. အဃိန့ၣ်န့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢမိၤဆိစီၤကဲအဂ့ၢ်အကျိၤန့ၣ်လီၤ. ကဲတၢ်တဲဝဲလၢညါတဘျီ, တၢ်တဲဝဲလၢပှၤကညီကီၢ် ကဘၣ်ဒီးကဘူးထီၣ်လၢပှၤကညီကီၢ်န့ၣ် လၢဖဲန့ၣ်အခါန့ၣ် ကီၢ်လါ ပှၤကညီန့ၣ်အိၣ်ဒံးလၢကီၢ်လါအပူၤလီၤ တဲဝဲဒၣ်. ဒီးလၢပှၤကညီကီၢ်ကီၢ်လါအပူၤ တၢ်တခွ့ၣ်တခီၣ်ဖဲပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် တဲဝဲအိၣ်ဒၣ်ဒီးပှၤတဝီဖိတဖျၢၣ် တဝီဖိတဖျၢၣ်န့ၣ်န့ၣ် ပှၤတကိးဖျါဝဲအမံၤအသၣ်ဘၣ်, အကဲဝဲပှၤကပာ်တဒၢဝဲတစိၢ်ယၤသု. တဝီဖိတဖျၢၣ်န့ၣ် ဖဲတၢ်ဆၢကတီၢ်ဖဲဖးခ့ခါဖဲန့ၣ်န့ၣ် ဟံၣ်ခိၣ်န့ၣ် ကဘၣ်ဒၣ်ဖဲဖဲဃိးဖျၢၣ်ခွံဖျၢၣ်လီၤ. ဒီးလၢတဝီဖိတဖျၢၣ်န့ၣ်အပူၤန့ၣ်ဒီး တၢ်တဲဝဲအိၣ်ဒၣ်ဒီးပှၤမိၤဆိတဂၤက့ၤ မိၤဆိတဂၤန့ၣ် ပှၤကိးအမံၤလၢမိၤဆိစီၤကဲ, မိၤဆိစီၤကဲ. ဒီးဖဲန့ၣ်အခါဒုး မိၤဆိစီၤကဲန့ၣ် ပှၤအညါဒုးအိၣ်ထီၣ်လံ. အဃိန့ၣ်ဒီး မ့မ့ၢ်လၢဒ်သိးဒီးအဖိမုၣ်ဖိခွါသ့ၣ်ဒုး အတၢ်မုၣ်ကနီၤဖိသၣ်ခွါလၢာ်လံ, ဘၣ်ဆၣ်နာ်က့ဒီး မ့မ့ၢ်လၢကထီၣ်ပှၤလီၤဖးဒုးတအိၣ်နီတဂၤဒံးက့ၤဘၣ်. အဃိန့ၣ် မိၤဆိစီၤကဲန့ၣ် အဝဲမၤအီၣ်ဝဲခုတကျီယံၤ တဲဝဲ. အဝဲဖဲးအီၣ်ဝဲအခုတလီၢ်န့ၣ် ပှၤဖဲန့ၣ်အခါန့ၣ် ကဘၣ်ဖဲန့ၣ် ပှၤစးထီၣ်ဖဲးခုသီသီန့ၣ် အဝဲလဲၤဖဲးဝဲခုတလီၢ်န့ၣ် ပှၤ အတၢ်ဒုး ကလဲၤဘၣ်ဝဲ 3 နၣ်ရံၣ် 4 နၣ်ရံၣ် ကျဲညါက့ၤ. အဃိန့ၣ်ဒီး ဖဲးဝဲဒုးအတၢ်ဘၢၣ်စၢၤအိၣ်ဖးယံၤဖိညါ. ဒီးမိၤဆိစီၤကဲန့ၣ် အဝဲလဲၤဖဲးဝဲအခုတလီၢ်န့ၣ်န့ၣ် ဖဲးဝဲဒၣ်ဒီးအဒံၣ်အဖိအဖိအလံၤအဖိအမါလီၤ. ဖဲးဝဲဒုးပှၤကနၣ်ဖဲးခုန့ၣ် အတၢ်ဝံၤလံ တဲဝဲအိၣ်တ့ၢ်ဒီးသးလၢဘၣ်လိၤကီၢ်သ့ၣ်န့ၣ်. အဃိန့ၣ်ဒီး မိၤဆိစီၤကဲန့ၣ်န့ၣ် အဝဲမၤအီၣ်ဝဲခုတလီၢ်န့ၣ် အတၢ်ဘူးလၢလ့ဖးဒိၣ်ခီၣ်ထံး, လ့ဖးဒိၣ်အတၢ်အိၣ်ဖဲလ့ဖးဒိၣ်အဃၢၤကစၢၢ်ဖးထီခီၣ်ထံးကန့ၣ် အဝဲတ့ထီၣ်ဝဲဒဲဖိကၠီၣ်ဝံၤဖဲန့ၣ်တဖျၢၣ် အိၣ်လိဝဲကီန့ၣ် လိဝဲတနံၤဝံၤတနံၤ တသီဝံၤတသီ လိလိလိဝဲတၢ်န့ၣ် ပှၤထီၣ်ဘးညါမး တဘျုးနံၤတဘျုးသီတဖၢမီၢ်ညါက့ၤ အဝဲတနံၤတခီန့ၣ် အလဲၤဆှါကွၢ်ဝဲဒၣ် ပကတဲလဲၣ်အခုန့ၣ်သု လဲၤဆှါကွၢ်အခုဃဲ ဃဲလဲၤကွၢ် ကွၢ်ကွၢ်ကွၢ် ပှၤကွၢ်ဒုး မ့ၢ်ဘၣ်ဃးဒ်သိးလၢ သ့ၣ်သ့ၣ်တဖၣ်န့ၣ် ပှၤသ့ၣ်နီၣ်သ့ၣ်ဖိဝၣ်ဖိသ့ၣ်တဖၣ်န့ၣ် လၢကူၣ်ကၢ်လီၤဝဲသ့ၣ်တဖၣ်န့ၣ်ဒုး အတၢ်လူၤလၢ်ဒုးဃ့လံ ကွၢ်ဝဲဒုးမ့ၢ်ဒွဲၣ်ဝဲဒုးကဲလီၤတဘျီညါဒုး က့ၤတၢၣ်ပီၣ်တၢၣ်ပီလီၤဝဲသးဒီးအဖိအလံၤအဖိအမါန့ၣ် ဒီးပမၤတၢ်လၢဂီၤတဂီၤဒီးသုသ့ၣ်န့ၣ် ပှၤလဲၤဝဲလၢခုန့ၣ် လဲၤဒွဲၣ်ဝဲခုလီၤတဘျီညါဒုး တၢ်ဖဲးခုလိကီဝံၤလီၤဒုးဘၣ်ဒွဲၣ်ခုလီၤ. အဝဲဒွဲၣ်ဝဲခုန့ၣ် ပှၤနကနၣ်ဒွဲၣ်ဝဲဒၣ်ခုတလီၢ်န့ၣ် နအတၢ်နါယ့ၤ နမိၤဆိစီၤကဲန့ၣ် အဝဲဒွဲၣ်ဝဲခုတလီၢ်န့ၣ် တၢ်တဲဝဲပှၤကွၢ်ဝဲန့ၣ်တၢ်ဃ့ဒုးဃ့နၤ ဘၣ်ဆၣ်နာ်က့န့ၣ် အပှၤ မ့ၢ်ဘၣ်ဃးလၢအတၢ်ကဲကဲထီၣ်ကဒီးနၤ ဘျါဘျါဘျါတပၤဒုး ပှၤတၢ်ကဲနးမးနၤဧၢ အဃိန့ၣ်အခုတခုန့ၣ် အဝဲဒွဲၣ်ဝဲန့ၣ် အတၢ်တကဲန့ၢ်အီၤထီၣ်ထီၣ်ဘၣ် ကဘၣ်ဒွဲၣ်ဝဲဒၣ်တဘျုးသီညါနၤ ပှၤဒူဖိတဝီဖိလီၤကမၢကမၣ်အံၤနၤဧၢ. Bounty, the quicker picker upper, America's number one trusted paper towel. Pampers Swaddlers keeps your baby comfortably dry all night long. ပှၤတနီၤနီၤပှၤဟဲတဲအီၤဖဲလဲၣ်ဒီးဒိးဖုပှၤ ဝဲဒီးနလဲၤဒွဲၣ်နခုဒီးနလဲၤမၤကိးမုၢ်ဂီၤ နတၢ်န့ၣ်နလဲၤတဘျုးသီလံဒီးနဒွဲၣ်ခုနတၢ်နခုတလီၢ်န့ၣ် နဖဲးညီပှဲၤလူၤပှဲၤကွၢ်လဲၣ်. အဝဲတဲဝဲပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် အဒိးမုၢ်ပှၤဒိးဖုပှၤသ့ၣ်ဧၢ, သးခုတလီၤဒုးသးဖဲးဒုးဖဲးတလဲၤညါဘၣ်နၤ ဘၣ်ဆၣ်နာ်က့ဒီး ပှၤသးမၤသးဒုးဝဲအီၤန့ၣ်သ့တကဲဝဲတကဲဘၣ်နၤ မ့ၢ်ဘၣ်မလဲသ့ၣ်ညါဘၣ်. ပှၤတဝီဖိလဲၤမၤစၢၤအီၤဂ့ၤ မနုၤအဃိလဲၣ်, ပှၤကညီဖဲန့ၣ်သ့ၣ်တဖၣ်န့ၣ် တၢ်တဲဝဲ အတၢ်မၤခုးဖဲးခုးဖဲးသံလၢအလီၢ်ခံန့ၣ် ပှၤဒွဲၣ်ခုးဝံၤလၢအမဲာ်ညါန့ၣ် ပှၤတနီၤန့ၣ်ဂိၤခုးလံနီၤ. ဝံၤဘျီန့ၣ် ပှၤလဲၤမၤစၢၤလိာ်သးန့ၣ် ပှၤကနၣ်ပှၤလဲၤဒွဲၣ်ဒွဲၣ်ဒွဲၣ်ကၠီန့ၣ် ပှၤထီၣ်ဘၣ်မးသၢသီလွံၢ်သီလီၤဒီးအတၢ်ဝံၤညီက့နၤ. တုၤလၢအတၢ်ဝံၤလီၤဒီး ပှၤနကနၣ် တုၤလၢမ့ၣ်အူခုးလီၤကဘၣ်လီၤဝံၤန့ၣ် ပှၤဂိၤခုးလံ. ပှၤဂိၤဂိၤ ပှၤမၤစၢၤ မၤစၢၤမၤစၢၤလီၤဝဲသးန့ၣ်ကနၣ် ပှၤတဘျီန့ၣ်တုၤလၢ ထိၣ်ဘု ထိၣ်ဘုသူၣ်လီၤဘုဖိမဲာ်ဖိန့ၣ် ဝံၤတဘျီဒီးသုသ့ၣ်န့ၣ် ပှၤကနၣ်ကအိၣ်ဘှံးအိၣ်သါဒီးဝဲလံ. အိၣ်အိၣ်ဝဲဒၣ်န့ၣ် ပှၤမ့မ့ၢ်လၢမိၤဆိစီၤကဲန့ၣ် နတၢ်တဲဝဲ ပှၤအဝဲကၠီၣ်ထီၣ်ဝဲဒၣ်ကျိတကျိၤ အမ့ၣ်အူဖးဆါ, ဒီးအဝဲပှၤတဲဝဲအမါန့ၣ် ကဲပှၤမုၢ်ပှၢ်, ယၤဒုးပသူၣ်လီၤဘုဒုးဝံၤလံ, အဃိန့ၣ်ဒီးသးပာ်နီၣ်ဃာ်တၢ်လီၢ်လၢခုပူၤန့ၣ်တကွဲးဖိ, သးကလဲၤတ့ထီၣ်ဒဲအီၤ, အဃိန့ၣ်ဒီးတမံၤဂ့ၤတမံၤဂ့ၤ, နအိၣ်လၢတၢ်လီၢ်ခံန့ၣ်ဒီး, မ့ၢ်ဘၣ်ဃးဒ်သိးလၢဖိမုၣ်ဖိခွါသ့ၣ်တဖၣ်န့ၣ် တဘၣ်မ့ၢ်လဲၤပိာ်ကၠိသးတဂ့ၤ. အၢန့ၣ် ကၠီၣ်ထီၣ်ဝဲအကျိအဝၤထၢၣ်အမိၢ်ဝံၤန့ၣ်, တဲဖိမုၣ်ဖိခွါသ့ၣ် တဘၣ်လဲၤပိာ်ကၠိပၢ်တဂ့ၤနီၤ. အၢန့ၣ် တဘျီန့ၣ် အဝဲလဲၤခံကဒၢလီၤမၢ်, လဲၤခံကဒၢလီၤမၢ်ဒီး ပှၤနၤမ့မ့ၢ်လၢအမါန့ၣ်န့ၣ် အိၣ်တ့ၢ်ဝဲလၢတၢ်လီၢ်ခံန့ၣ်, လီၤဒုးမိၤဆိစီၤကဲန့ၣ် အဝဲလဲၤ လဲၤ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 ဝဲတၢ်န့ၣ်ပှၤ တယံာ်တမီၢ်န့ၣ် လဲၤဝဲတုၤလၢအခုၣ်ယံၤနၤ, လဲၤဝဲတုၤလၢအခုၣ်လီၤဒုးပှၤ နကနၣ်န့ၣ် အဝဲန့ၣ်တ့ထီၣ်ဝဲဒဲဖိတဖျၢၣ်လံ, တ့ဝဲဒဲတဖျၢၣ်န့ၣ် ပှၤခူၣ်န့ၢ်ဝဲအပူၤဒုးဖးယိာ်ညါက့ၤနၤ တၢ်ဒုးကစီၤဖးထီညါဒဲဖိတဖျၢၣ်န့ၣ်, တမ့ၢ်လၢပံတနံၤဖိတမ့ၢ်က့ၤဘၣ်နၤ, ဖးဒိၣ်ဖိဒုးဖးဒိၣ်ဖိတဖျၢၣ်ညါက့ၤ တုၤလၢအဝဲတ့ဝဲဒဲနကနၣ်ဂီၤ မုၢ်ထူၣ်တုၤလၢမုၢ်ဟါလီၤယဲၢ်နၤတဃုနၤတန့ၣ် တ့ဝဲဝံၤ, ပထီၣ်မံညီဝဲလၢအပူၤမၤအီၣ်မၤအီဝဲန့ၣ်, အိၣ်အိၣ်တၢ်န့ၣ်ဝဲ, အနၤပမ့ၢ်တဲလၢဖုၣ်န့ၣ် အဝဲလဲၤဝဲလၢခုၣ်န့ၣ်ထီၣ်ဘးသၢသီနၤ, လဲၤဝဲလၢခုၣ်န့ၣ်ထီၣ်ဘးသၢသီလီၤဒုး ပှၤတၢ်တဲဝဲဘၣ်တၢ်ဟါန့ၣ်န့ၣ် နပှၤမိၤဆိစီၤကဲအမါန့ၣ်န့ၣ် တူၢ်ဘၣ်တၢ်တမုာ်ဘၣ်နီၤ, တူၢ်ဘၣ်တၢ်ပှၤလီၤဂာ်ဒ်သိးဒီးမ့ၢ်ခိၣ်မူနၢ်မူတစိၤက့ၤ, ဘၣ်ဆၣ်နာ်က့န့ၣ်ဒီး အဝဲတဆိကမိၣ်ဆိကမးလၢတၢ်ကကဲထီၣ်သးလိၤထီၣ်သးနီတမံၤက့ၤဘၣ်နီၤ, တပာ်သူၣ်ပာ်သးက့ၤဘၣ်. မ့မ့ၢ်ကဒီးလၢအဝဲအဝၤနီၤ လၢမိၤဆိစီၤကဲတခီန့ၣ် အဝဲအိၣ်ဝဲလၢခုၣ်ပူၤန့ၣ်, အဝဲအိၣ်လၢခုၣ်ပူၤဒီးပှၤဘုဖိမိၢ်နီၢ်ဖိဒီးတၢ်တၢ်သ့ၣ်တဖၣ်န့ၣ်ဒုးတမဲထီၣ်ဒံးဘၣ်နီၤ, ဘုအိၣ်ဟုအိၣ်သ့ၣ်တဖၣ်န့ၣ်, တၢ်မ့ၢ်သးဝဲလဲၤအိၣ်တၢ်ပှၤကိးလၢပှၤကညီလၢ အအိၣ်ဝဲမုာ်လၢခိပူၤပှၢ်ပူၤ ဒီးတၢ်တဲဝဲတၢ်လၢမိၤဆိစီၤကဲတဂၤန့ၣ်နီၤ, အဝဲဒုးကဲဝဲပှၤကညီတဂၤလၢကျၢၤဝဲတၢ်အူတၢ်ပီဒီးပှၤထံဆးအံၤလီၤနၤဧၢ. အဃိန့ၣ်ဒီး ဒ်သိးဒီးကျိချံပှၤသးသ့ၣ် မၤပာ်ဝဲလၢတၢ်အူတၢ်ပီသ့ၣ် ပၢလီၤဝဲအသးသမူသ့ၣ် မၤပာ်ဝဲမုၢ်မုၢ်နီၢ်နီၢ်လီၤ. နကနၣ်ပှၤမုၢ်ဘၣ်မုၢ်ဟါလီၤလံ, မိၤဆိစီၤကဲန့ၣ် အိၣ်အိၣ်တၢ်န့ၣ်မ့ၢ်မၤအီၣ်မၤအီဝဲမ့ၢ်လဲၣ်သ့ၣ်ညါဘၣ်နၤ, တၢ်အဝဲတလူၤထီၣ်ဝဲထီၣ်ဃီန့ၣ်လၢအဒဲပူၤကန့ၣ် ပှၤကညီလၢညါလၢပျၢၤက မၤဝဲဒဲနၤခီၣ်ထီမးနီၤ, ဒဲမ့ၢ်ဂ့ၤ ဒၢမ့ၢ်ဂ့ၤ, ဒ်သိးဒီးဃီန့ၣ် မုၢ်မ့ၢ်နၤခီမုၢ်မ့ၢ်ဟါလီၤဘျီန့ၣ် အသုသ့ၣ်ထုးထီၣ်ဝဲလီၤ. ဘျီန့ၣ်ဝဲအိၣ်အိၣ်တၢ်ပှၢ်နကနၣ်တုၤလၢမုၢ်ဟါလီၤတုၤလၢ 7 နၣ်ရံၣ်လၢန့ၣ်ဘျီန့ၣ် မိၤဆိစီၤကဲန့ၣ် အဝဲတီၤလီၤလၢအချၢဃံနၤ. ပှၢ်မိၤဆိစီၤကဲန့ၣ် အဝဲတီၤလီၤလၢအချၢဃံတဘျီန့ၣ် အဝဲပှၢ်ဒွးဝဲဒၣ်ကမံလီၤနၤ, ကမံလီၤနကနၣ်လၢ အဝဲအခုးခိၣ်တဖၣ်န့ၣ် အဝဲနၢ်ဟူဝဲလၢ ပှၤဖိသၣ်ပိာ်မုၣ်တဂၤသးဝံၣ်တၢ်သီၣ်နၤဧၢ. မိၢ်မိၢ်ဧၢ, တၢ်ခံလံၤ ဟဲက့ၤမံလၢယကပၤ, သးဝံၣ်ယၤ, မၤမံယၤလၢနစုလိၤ. တဘျီန့ၣ်ဒီး မ့မ့ၢ်လၢမိၤဆိစီၤကဲန့ၣ် ဟ့ၣ် ကစၢ်တဆဲးဒီးမၤနၢ်ခုတစဲးလံနၤဧၢ, ဆိကမိၣ်လၢသးပူၤအ့ၣ်ဟ့ၣ်နၤ, မ့ၢ်မတၤဂၤသးဝံၣ်တၢ်သီၣ်ကဒီးတဂၤလဲၣ်နၤတၢ်အံၤ, ပှၤဖိသၣ်န့ၣ် ပှၤဖိသၣ်သးဝံၣ်တၢ်သီၣ်ဒုးမ့ၢ်န့ၣ်နၤ ဘၣ်ဆၣ်နာ်က့န့ၣ် နကနၣ်ဝဲလၢအကလုၢ်န့ၣ် တၢ်တဲဝဲ အတၢ်လီၤကဟုလီၤကညီမးဖဲန့ၣ် အခုးခိၣ်ခုးဃၢၤခုးပူၤန့ၣ်, ဘၣ်ဆၣ်နာ်က့ဒုး မိၤဆိစီၤကဲန့ၣ် အဝဲဒုးတၢ်သူၣ်ပျံၤသးဖုး တၢ်သူၣ်ကနီၤသးကနီၤတအိၣ်ဘၣ်. ဆိကမိၣ်ဝဲလၢသးပူၤ တၢ်လၢဟီၣ်ခိၣ်ချၢဒုးဒီး ပှၤကူပှၤကညီအိၣ်ဒီး တၢ်ဝံတၢ်ကလၤကအိၣ်က့ၤယၢ ကသးဝံၣ်ဒၣ်ဝဲတၢ်ဒါကျိာ်န့ၣ်, တဘျီန့ၣ် အဝဲသးဝံၣ် သးဝံၣ်သးဝံၣ်တၢ်န့ၣ် နတၢ်သီၣ်လီၤကဟုလီၤကညီဖဲန့ၣ်ပှၢ်ပူၤတဘျီဖိ ဒီးတၢ်န့ၣ်သီၣ်ဘှံး ယတၢ်သီၣ်ဘှံးလီၤဒီး ပအမိၢ်ဆိစီၤကဲန့ၣ် တၢ်တဲဝဲ ကနၣ်ဒ်တၢ်ခံနူခံနၢ်တအိၣ်လၢၤဘၣ်. တဘျီန့ၣ် အဝဲတီၢ်လီၤဝဲအနၢ်ကုနၤ, တီၢ်လီၤဝဲအနၢ်ကုဒီး ဆိကမိၣ်ကမံထီၣ်လီၤနၤ, နကနၣ်န့ၣ်နၤလၢ အဝဲအဒဲလီၢ်ခံဒဲဘးခီလၢဘးတကပၤန့ၣ် လ့ဖးဒိၣ်တဘ့ၣ်န့ၣ်အဃိန့ၣ် မ့ၢ်လၢာ်န့ၣ် လီၤရံမး ကလူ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 ကရၤဘိ, ကလူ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 ကရၤဘိ, ဝ့ၢ် လၢာ်လီၤရံလ့လီၤရံတထံၣ်န့ၣ် နကွၢ်ဘူးဝဲလဲၣ်, သီၣ်မးကလူကလါဘိ, ကလူကလါဘူန့ၣ် ပှၤ မ့မ့ၢ်လၢမိၢ်ဆိစီၤကဲန့ၣ် နအ့ဟ့နၤ မ့ၢ်တၢ်သီၣ်မးတဘၢဘၢအံၤ, ပှၤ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 , ဘၣ်ဆၣ်နာ်က့ဒီး အဝဲတတဲပိာ်တဲဘၣ်. တဘျီန့ၣ် အဝဲပှၤပံတ့ၢ်နၢ်ပူၤဒီးမံလီၤနၤ, ပှၤဝဲဘံၣ်မဲာ်န့ၣ် နဒ်သိးဒီးမံကန့ၢ်အဂီၢ်န့ၣ် ဝ့ၢ်ဟ့နၤ, တဘျီဖိန့ၣ် နပှၤတုၤလၢလၢာ်လ့လၢာ်လီၤရံလ့လီၤရံသ့ၣ်တဖၣ်န့ၣ် လီၤတဲာ်လီၤရံ ဘှ့ၣ်တဘျီန့ၣ် နကနၣ်ဒီးလၢခုခိၣ်န့ၣ်နၤ, ဝ့ၢ် လၢခုခိၣ်တကပၤဒီးတဘျီညါတလိၣ်တဲလၢၤဘၣ်. အဝဲနၢ်ဟူဝဲလၢပှ့ၢ်မ့ၢ်ပှၤဒီဒူၣ်ပှၤဒီဂီၢ်ပှၤကူပှၤကညီ, ပှၤအိၣ်ဒ်ပှၤကဘၣ်လၢအဖှဲးတဖၣ်လၢအဖှဲးညါဒီး နပှၤစုသ့ၣ်န့ၣ် သူၣ်ဝံၣ်သးဆၢကိးပသူလီၤပတီၢ်သးဝံၣ်တၢ်သီၣ်လံနၤဧၢနၤ. Gatorlyte, a specialized blend of five electrolytes for rapid rehydration. Gatorlyte, is it in you? Zevo works 24/7 to kill 99.9% of bugs trapped. ဒီးတုၤလၢပှၤနကနၣ်န့ၣ် နပာ်သူၣ်ဝံၣ်သးဆၢတၢ်သီၣ်ဝ့လိာ်သီၣ်ဝ့လါတဘျီန့ၣ် န မ့မ့ၢ်လၢစီၤ အဝဲမ့မ့ၢ်လၢမိၤဆိ စီၤကဲဒုးပှ့ၤ ပှၤပဂံၢ်တၢ်အ့ဟ့နၤ လီၤတူၢ်သံတဖှဲဒီးသူၣ်ဝံၣ်သးဆၢတၢ် မ့ၢ်တၢ်အံၤတၢ်မၤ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  မၤလၢပှၤဂုၤပှၤဂၤဒ်ယတတဲဘၣ်နၤ မ့ၢ်မၤလၢယၤဒီးကထံၣ်ဘၣ်မိၢ်အပၢ်တခီ အဝဲမိၤဆိစီၤကဲန့ၣ် ပှၤဘၣ်ဒီးသးတစူၤလၢၤက့ၤဘၣ်. နကနၣ်န့ၣ်တဘျီန့ၣ် အဝဲထၢလီၤဝဲဒၣ်ကျိတကျိၤန့ၣ်, ထၢလီၤကဲဝဲဝံၤလီၤဒီး ပှၤဝဲပတံၤလီၤဝဲကျိချံပှၤသးန့ၣ် ဒ်သိးဒီးလၢတၢ်အူတၢ်ပီအကၠိတခါနၤဧၢ. အဝဲတံၤလီၤဝဲကျိချံပှၤသးတဲတဲဝံၤန့ၣ် နကနၣ်ဝဲရူဒီးဝဲတၢ်အူတၢ်ပီန့ၣ် နံၤနူၤ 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 နံၤနူၤတဘျီန့ၣ် အဝဲပညိၣ်ထီၣ်ဝဲအကျိလၢမူခိၣ်န့ၣ်, တဘျီန့ၣ်နကနၣ် အဝဲန့ၣ်အကျိပအိၣ်တၢ်တထံၣ်လံနၤဧၢနၤ. ဒီးတုၤလၢအကျိန့ၣ်ပအိၣ်ထီၣ်ဝဲဖဲန့ၣ်တထံၣ်တဘျီဃီန့ၣ်, နကနၣ်ကွၢ်နၤတဘျီန့ၣ် ဝ့ၢ် သီၣ်လီၤကလၢာ်ဝဲဖဲန့ၣ်ခုၣ်တဘ့ၣ်န့ၣ်အပူၤန့ၣ်, တဘျီန့ၣ်မ့ၢ်တၢ်ဖိလံၤဖိဃာ် ထိၣ်ဖိလံၤဖိအတၢ်တမံၤတမံၤန့ၣ် ဘှ့ၣ်ဝဲပရံန့ၣ်, ဝါ ကနၣ်ဝဲတဘျီညါဒီး ကသီဒံးဧါ မ့ၢ်သီၣ်နီၤတဘျီဒီး တယာ်ဝဲအမိၢ်အဖါကဘၣ်. တဘျီန့ၣ်အဝဲက့ၤတီၢ်လီၤ. မိၤဆိစီၤကဲန့ၣ်က့ၤတီၢ်လီၤန့ၣ် ကနၣ်ဒီးကွၢ်တၢ်ထံထံန့ၣ်, တဘျီညါဒီး မၤသးဒ်လဲၣ်, တၢ်ဘှ့ၣ်ပြံဘှ့ၣ်ယုၢ်ကလာ်န့ၣ် တၢ်တသီၣ်တသဲနီတမံၤဘၣ်နီၤ, ပှၤဒ်သိးဒီးတုၤလၢထိၣ်ဖိလံၤဖိ မၤတသီၣ်တသဲဘၣ်နၤဧၢ. တဘျီန့ၣ် မိၤဆိစီၤကဲန့ၣ် အဝဲပာ်လီၤဝဲသး မ့ၢ်တဘျီညါဒုးတယာ်ဝဲဘၣ်, ပာ်ဃီၤဝဲအကျိချံပှၤသးထၢၣ်ဖိမီၢ်ဖိဖဲအကပၤဖဲန့ၣ်ဒီး ကစၢ်န့ၣ် ပှၤတီၢ်ဒီးကမံညီအံၤနၤ ဘံၣ်လီၤမဲာ်န့ၣ်သးန့ၣ်လဲၤတယၢၢ် တယၢၢ်တယၢၢ် တယၢၢ်လံနၤ. တဘျီန့ၣ်အ့ဟ့ၣ် အဝဲကနၣ်ဝဲလၢ အဒဲကပၤန့ၣ် တၢ်ဟဲခီလီၤသီၣ် ဆဲးဆး ဆဲးဆး ပစးသိးဒီးပှၤဟဲတခါနၤဧၢ. အ့ဟ့ၣ်နၤ အဝဲကနၣ်ထံဒီးတၢ်ရဲၣ် တဘျီဘျီန့ၣ်တၢ်ဟဲ ဟဲတုၤလၢအဃီခီၣ်ထံးန့ၣ် တၢ်ဟဲတုၤလၢအဒဲခီၣ်ထံးလီၤဒီး ပှ့ၤ အဝဲအ့ၣ် တၢ်မ့ၢ်ဒုးဟဲတခါလဲၣ်နၤ မ့ၢ်ဆၣ်ဖိကီၢ်ဖိဒုးမ့ၢ်ဘၣ်လဲၣ်. အဝဲတပာ်သူၣ်ပာ်သးဒီး နကနၣ်န့ၣ် နလၢတၢ်ခီၣ်ထံးဒဲခီၣ်ထံးန့ၣ် တၢ်ကလုၢ်သီၣ်ထီၣ်လံနၤဧၢနၤ. ဝဲဖုလံၤဧၢ, ဝဲဖုလံၤ, ဝဲဖုလံၤဧၢ, နမၤမတၤလဲၣ် ဖုတဲ, နမံလံဧါ, နမ့ၢ်တမံဒံးဘၣ်န့ၣ် ဒုးအဖုလၢနမိၢ်ဒီးတဖၢမီၢ်, ဖုထးခိၣ်ဆံးဘီဒၣ်လဲာ်, ဒုးဖၢမီၢ်ဖုလၢနမိၢ်တဖၢမီၢ်, ဖုလံၤ. တဘျီန့ၣ်ဒီး မ့မ့ၢ်လၢမိၤဆိစီၤကဲန့ၣ် တဘျီညါဒုး ဝါ အဝဲဂဲၤထၢၣ်မၤရီၣ် တုၤလၢအဝဲဂဲၤထၢၣ်ရီၣ်တဘျီန့ၣ် ပတမၤယံာ်မၤနီၢ်သးနီတဘျီ ဝဲလဲၤပတံၢ်လီၤမးကျိချံပှၤတၢ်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  ပရူၢ်တၢ်အူတၢ်ပီနံၤနူနံၤနူဝံၤန့ၣ် ဟဲလီၤဝဲလၢအသးလၢပူၤယံၤလီၤနီၤ. ဟဲလီၤသးလၢပူၤ ဟဲလီၤဃီတုၤခိၣ်ကွၢ်လီၤဝဲ တၢ်ဟံၣ်ဝဲလၢဖုသးပှၢ်တဂၤ နတၢ်ခိၣ်တရူးနၢ်တရူး ခိၣ်ဖုရူနၢ်ဖုရူနၢ်ဧၢ, ဝါ တဘျီန့ၣ်ဒီး အဝဲမိၤဆိစီၤကဲန့ၣ် ကွၢ်ဝဲဖုသးပှၢ်တဂၤဒုး အကွၢ်လီၤဝဲတဘျီဃီဒုးသ့ၣ်ညါဝဲနၤ, မ့ၢ်ပှၤဝဲဒုးတကဲဝဲပှၤကူပှၤကညီဘၣ်, ကဲဝဲဒၣ်တၢ်တဂ့ၤတဘၣ်ဘၣ် ဟဲလိာ်ထီၣ်သးလီၤ. ဘၣ်ဆၣ်နာ်က့ဒုး မိၤဆိစီၤကဲဒုးလၢအသးပူၤဒုး မ့ၢ်ဘၣ်ဃးလၢကပျံၤနၤအဂီၢ်ဒုးတပျံၤဘၣ်. တဘျီန့ၣ်ဒီး မိၤဆိစီၤကဲန့ၣ် နတတဲအီၤဒီးဖုဧၢ, တမံၤဂ့ၤတမံၤဂ့ၤဒီး နမ့ၢ်မိၣ်သးအီမၤသးလၢမီၢ်ဒုး သးမီၢ်ကျိဆၢအိၣ်မးတဆၢဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤဒီးကဲ နမ့ၢ်မိၣ်သးအီခီန့ၣ်ဒီး သးကဒုးအီပၠးစးကွၢ်နၤ. အဃိန့ၣ်ဒီးဒုးအီစးပၠးနၤဒုး အဝဲဒုးဒုးအီဆိကမိၣ်ဒုးအီနၤလၢအစၢ်တဖၢဒံးလီၤ. တမံၤဂ့ၤတမံၤဂ့ၤ နအီစးကွၢ်, နအီမ့ၢ်မိၣ်သးအီလၢဆူၣ်ဒီးခီန့ၣ် တဲယၤ ယကဒုးအီနၤတထံၣ်. ကဲ နမ့ၢ်မိၣ်သးအီန့ၣ်ဖု အါထီၣ်နကိာ်ပူၤလံ. တဘျီန့ၣ် နဖုသးပှၢ်တဂၤန့ၣ် အါထီၣ်ကိာ်ပူၤလံနၤဧၢ. လၢအါထီၣ်ကိာ်ပူၤန့ၣ် မိၤဆိစီၤကဲန့ၣ် ပညိၣ်လီၤမးပဲပျိန့ၣ် တီတီကနၢကိာ်ပူၤဒီးကိာ်ပူၤန့ၣ် နအကျိန့ၣ်ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ. ဖုလံၤဧၢ, ဆါလၢကိးအူကိးကဖးဒၣ်လဲၣ် ဖုလံၤဧၢ, မၤတဘ့ၣ်လၢၤဘၣ်, မီၢ်ကျိဆၢတဆၢအံၤဃဲဒၣ်လဲၣ်. တဘျီဘျီန့ၣ်ဒီး မ့မ့ၢ်လၢဖုသးပှၢ်တဂၤန့ၣ် ငွဲၣ်လူၤမးဖဲတထံၣ်န့ၣ် နကွၢ်ဒီးဂ့ၤဆဲးတပျုာ်ဆဲးတပျ့ၤ ကိးဖှါကိးဖသူလီၤပတီၢ်တဘျီန့ၣ် နကနၣ်က့ၤကံၣ်မးထူၣ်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  ထီၣ်ဝဲခိၣ်လၢပှၢ်ဘၣ်န့ၣ် က့ၤကံၣ်ဟံးကဒၢလီၤမးနၤ. တဘျီန့ၣ် မ့မ့ၢ်လၢမိၤဆိစီၤကဲဒုး ကွၢ်ထွဲမးခံပူၤဟိဖျိ နဒွးဘၣ် အယမၤန့ၢ်နၤလၢအစၢ်ဒံးလီၤနၤ, မၤမၤမၤနီၤတဘျီဒီးဒုး ပှၤ ယကပုၢ်လၢကဒၢနၤထံၣ်. တဘျီန့ၣ် မိၤဆိစီၤကဲန့ၣ် အဝဲက့ၤထီၣ်လီၤဒီးမံဒီး မံဒွးတဘျီညါဒုး ယကဘၣ်မံဘၣ်ဂဲၤဘၣ်လီၤ မုၢ်နၤယီၤတဘၢၣ်ဒုး မ့ၢ်တမံတဂဲၤဘၣ်နီၤဒုး တၢ်လၢမ့ၢ်ဟဲမၤကတၢၢ်ယၤတမံၤမံၤဒုး ပှၤ ယကဘၣ်ကုၢ်ဖးထီလီၤ. တဘျီဘျီဒီးအဝဲမံထီၣ်လီၤဝဲသးန့ၣ် ပှၤလဲၤကယၢၤကယၢၤနၤ ပှၤမၤသး အညါဒုးအိၣ်ထီၣ်လၢတၢ်မိၣ်မံညီသးက့ၤနၤဧၢ ပှၤတဂၤန့ၣ်. အဃိန့ၣ်ဒီးအဝဲမံ မံမံန့ၣ်လီၤဝဲလၢပျုၤတကုာ်ကုာ် ခိတကုာ်ကုာ် ပျုၤတကုာ်ကုာ် ခိတကုာ်ကုာ်နၤ. အဝဲဒၣ်အဝဲဒုးမံဒုးမံဒီးအကျိဒုးပာ်ဖဲအကပၤလီၤ. ဒ်သိးဒီးကျိချံတၢ်အူတၢ်ပီသ့ၣ်ဒုး ပှၤမုၢ်နၤခီဒုးတ့လီၤပာ်ဝဲခဲလၢာ်ခဲဆ့ဝံၤလၢာ်လံနၤ အူလီၤဝဲဒၣ်သးသမူလၢာ်လံ. ဘၣ်မနုၤအဃိလဲၣ် မုၢ်နၤခီကန့ၣ် ပှၤတၢ်တစံးဆါဘၣ်ဒိၣ်ဒိၣ်ဘၣ်နၤ. တဘျီန့ၣ်အိၣ်နၤ အိၣ်န့ၣ်ကဘၣ်တုၤလၢ ဖးဖီမုၢ်တကွၢ်မုၢ် လၢ 12 နၣ်ရံၣ် 1 နၣ်ရံၣ်လံ နၤပှၤဘျီန့ၣ်ဒီး မ့မ့ၢ်လၢမိၤဆိစီၤကဲန့ၣ် အဝဲမံဝဲဃဲဃဲနၤ အဝဲမံ Redness and bumps? Get irritation defense for your pubic area. Venus for pubic hair and skin. Every bottle of McCormick is flavor sealed for fresh flavor everyone notices. မံမံလၢတပာ်သူၣ်ပာ်သးတီၢ်ပူၤန့ၣ် တဘျီဃီန့ၣ် ပှၤလၢအဒဲခီၣ်ထံးန့ၣ် အဝဲပကတဲယၤလဲၣ် အကစၢ်ဒုးတနီၢ်ခိၣ်နီၢ်ခါနီၢ်သူၣ်နီၢ်သးနီတမံၤဘၣ်. တဘျီန့ၣ်လၢအဒဲခီၣ်ထံးန့ၣ် အဝဲနၢ်ဟူမးလၢ အဖိခွါန့ၣ်အတၢ်ဟဲကိးနၤဧၢ, ဝ့ပၢ်ဧၢ, ဝ့ပၢ်, ဝ့ပၢ်ဧၢ, က့ၤလၢဟံၣ်အီၤ, မိၢ်မိၢ်မ့ၢ်ယဟဲကိးနၤ, က့ၤလၢဟံၣ်အီၤ ပၢ်ဧၢ, မၤမချ့ခဲအံၤန့ၣ် ဒ့ဒ့မုၣ်ဒ့ဒ့ဖိသ့ၣ်မၤဝဲတပ့ၢ်ဘၣ်, က့ၤလၢဟံၣ်အီၤ ပၢ်ဧၢ, က့ၤဟီၤ မၤမချ့, မၤမချ့, မိၢ်မိၢ်ဒုးမၢသးဟဲကိးနၤဒီး ဟဲကိးနၤလၢတၢ်ခိၣ်တၢ်ဂီၤပူၤလီၤ ပၢ်ဧၢ, တခွ့လီၤတဘျီဃီ မၤမချ့, ပက့ၤဟီၤ, ပၢ်ဧၢ, ပၢ်ဧၢ, မၤမချ့. တဘျီဃီန့ၣ်ဒီး မ့မ့ၢ်လၢမိၤဆိစီၤကဲန့ၣ် ဂဲၤထၢၣ်မၤရီၣ်လၢတၢ်ဖုသံပျီၢ်ဂီၤအပူၤန့ၣ် ဖီၣ်ပလၢၢ်ဒီးမၤအကျိန့ၣ် ကနၣ်ဝဲလၢဒဲခီၣ်ထံးန့ၣ် ပှၤကိးတဂၤဒီးအဖိခွါနၤ ဟဲကိးမၤပၢ်ဧၢ, ပၢ်အိၣ်လီၤကဟုကညီၢ်ဝဲန့ၣ် မိၤဆိစီၤကဲကိၢ်လူၤတဒၣ်အံၤဟ့နၤ, လီၤတူၢ်သံယဒဲအံၤဒီး ယတဟဲမံလၢညါလၢပျၢၤနီတဘျီဒီး ဟဲမံမးတဘျီညါတၢတၢတနၤဒံးဧါ, တၢ်ကဂဲၤယၤကၢ်တၢ်လဲၣ်နၤ ဂဲၤဂဲၤဂဲၤ, မိၤဆိစီၤကဲကိၢ်လူၤတရၣ်ဟဲကီးမၤခြီခြးခြီခြး ဟဲကွၢ်လီၤဝဲ ထံၣ်မးဖိခွါနၤ, ဟဲထံၣ်အဖိခွါတဂၤန့ၣ် အတၢ်ကွၢ်ထီၣ်တဲတၢ်ဒီးဒု ပှၤ မ့ၢ်မဲာ်သးနါဒ့ ဆ့ခူဆ့ကၤဒုလီၤ အဖိခွါလီၤ ဘၣ်ဆၣ်နာ်က့န့ၣ်ဒီး မိၤဆိစီၤကဲန့ၣ် ကွၢ်ဃီၤဝဲလၢအမဲာ်သးချံပူၤန့ၣ် တယာ်ဝဲဘၣ်, တၢ်မဲာ်သးချံန့ၣ် တဆူၣ်နီတစဲးဘၣ်. တဘျီန့ၣ် နကနၣ်မိၤဆိစီၤကဲန့ၣ် ပညိၣ်လီၤအကျိတတဲပိာ်တဲအါတၢ်နီတမံၤဘၣ်, ပညိၣ်လီၤအကျိတထံၣ်န့ၣ် အကျိန့ၣ်ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢအကျိပအိၣ်ထီၣ်ဝဲဖဲန့ၣ်တဘျီဃီန့ၣ် နကနၣ်တဘျီညါဒီး ကလုၢ်ကိးပသူသီၣ်ပှၢ်သံမးလၢဘီၣ်သိၣ်ကလုၢ်တဒုန့ၣ်ဝ့ၢ် မိၤဆိစီၤကဲကွၢ်လီၤဝဲအဖိခွါနီတဘျီနၤ, ပဘီၣ်သိၣ်ဖးပှၢ်ဝဲတဒုန့ၣ်, ယခွ့ခွီကိးပသူမးဖဲန့ၣ် တထံၣ်ခံတရံးလီၤမးထၢနၤ, ဘၣ်ဝဲဒီးကျိချံတၢ်အူတၢ်ပီလၢအဆူၣ်နၤဧၢ, တတဲမးခီတဲ တဲတဲနၤ သံဒၣ်ဖဲန့ၣ် ကကွၢ်လၢခဲဂီၤမ့ၢ်ကအိၣ်ညီ, မိၤဆိစီၤကဲတအံၤလီၤက့ၤကျိချံပှၤသးဃဲဃဲနၤ, မံလီၤကဒီးဝဲနၤ တဘျီညါနၤဝဲအဝဲမံ, မံမံနၤဒီးနကနၣ်တဘျီညါတုၤလၢမုၢ်ဝါနၤ တၢ်ကီတၢ်ခဲဒုတမၤတံာ်တာ်နီတမံၤလၢၤဆံးဘၣ်. အဝဲမံဝဲတုၤလၢမုၢ်ဝါတဘျီဘျီန့ၣ် ပှၤဂဲၤထၢၣ်န့ၣ် ဂီၤလီၤဃီန့ၣ် ဟဲလီၤက့ၤ, ဟဲလီၤကွၢ်လၢဒဲမဲာ်ညါန့ၣ်, ဘီၣ်သိၣ်ဖးပှၢ်ဒုန့ၣ် ရံးမးဖဲန့ၣ်ကျိတိၢ်မျိန့ၣ်, တဘျီန့ၣ် အဝဲလဲၤတွံၢ်ဃီၤဝဲနၤ ဝဲဘၣ်ဖးန့ၣ် ပှၤဂံၢ်ဆူၣ်ဘါဆူၣ်က့ၤ တၢ် 30 ဘျဲၣ်ဘျဲၣ်လီၤဒီး အဝဲလဲၤတွံၢ်ဃီၤဝဲဘီၣ်သိၣ်တဒုန့ၣ်ဝံၤ, နကွၢ်ခးဝဲဘၣ်တီတီဖဲန့ၣ်, အတၢ်ကိာ်ဘိဆၢခီၣ်ထံးဒီးရံးလိာ်ဝဲတဘျီဃီန့ၣ်, တဘျီန့ၣ် မိၤဆိစီၤကဲန့ၣ် နအဝဲဒုပှၤနၤဒ်သိးဒီးဘီၣ်သိၣ်တဒုဒုဒု ဘၣ်ဃးလၢပှၤကူပှၤကညီဒုပှၤ ကဒွးဝဲဒုတအီၣ်ဝဲဘၣ်, ဘၣ်မနုၤအဃိလဲၣ် ဘီၣ်သိၣ်ချဲဒုကဲဝဲဒၣ်လၢဘီၣ်သိၣ်ဝံဘီၣ်သိၣ်နၤလံ တဘျီန့ၣ် မိၤဆိစီၤကဲန့ၣ် နအဝဲမၤန့ၢ်ဝဲ ဒ်သိးဒီးလၢအဃံအကွဲသ့ၣ် စုမဲာ်ခီၣ်မဲာ်သ့ၣ် ခးဆူၣ်သ့ၣ် အဘ့ၣ်သ့ၣ် အမဲသ့ၣ်, မိၤဆိစီၤကဲမၤန့ၢ်ဝဲလၢအဂ့ၤကသံၣ်ဂ့ၤကသီကျါန့ၣ်ဝံၤ တဘျီဘျီဒ်သိးလၢအလုၢ်ဒိၣ်ပှ့ၤဒိၣ်သ့ၣ်နီၤ, မိၤဆိစီၤကဲမၤဝဲဝံၤတဘျီဒီး မ့မ့ၢ်ဒ်သိးလၢအတ့ၢ်အမိၢ်ပှၢ်ဖံးအညါကျါန့ၣ်, မိၤဆိစီၤကဲန့ၣ် ခူၣ်လီၤဝဲဒၣ်ဖဲန့ၣ်အဒဲဃၢၤပှၤကတီၢ်ထံးအခုဃၢၤန့ၣ် တုၤလၢမိၤဆိစီၤကဲန့ၣ် ခူၣ်လီၤဝဲဝံၤတဘျီန့ၣ်, အဝဲပကတဲယၤလဲၣ်, မ့ၢ်ဘၣ်ဃးဒ်သိးဒီးလၢအဘ့ၣ်အကုသ့ၣ်တဖၣ်န့ၣ် မိၤဆိစီၤကဲန့ၣ် ပှၤသးဃ့ဝဲဝံၤလီၤဒီး ပှၤဒွး ဟဲအိၣ်ဒၣ်လၢသးဒဲဒုးပှၤန့ၣ်တသီလံ နသးကအိၣ်နီၣ်ပှဲၤထီၣ်သၢသီ အဝဲအိၣ်ဒီးဒွးကအိၣ်ဒီးပှဲၤထီၣ်သၢသီကဒီး ဆူမဲာ်ညါသၢသီဒံးဧါ, တၢ်အဝဲဟဲမံဝဲဒုး ပကတဲလဲၣ် မံဝဲလၢတၢ်တမုာ်တခုပူၤယံၤဘၣ်နၤဧၢ, တဘျီန့ၣ် မိၤဆိစီၤကဲန့ၣ် နအဝဲမံကဒီးဝဲတနံၤဝံၤတနံၤ, တနၤဝံၤတနၤ တသီဝံၤတသီ, တသီဝံၤတသီနၤ, ပှၤအိၣ်ဝဲဖဲန့ၣ် တၢ်တဲဝဲလၢခံတဘျီဒီး ပှၤမ့ၢ်ဘၣ်ဃးလၢတၢ်အၢတၢ်သီဒီး နတၢ်တဟဲမၤဘူးအီၤက့ၤဘၣ်နၤ, နကနၣ်တဘျီဝံထီၣ်က့ၤဝဲထၢၣ်ဖိမီၢ်ဖိ, ကျိဖိဝၣ်ဖိ, ဝံထီၣ်ဝဲဒီးတၢ်ဘ့ၣ်တၢ်ကုတၢ်ခံတၢ်မဲတကျါန့ၣ် ဝံၤလီၤဒီးအဝဲဟဲက့ၤလၢဒၢးနၤ, ဟဲက့ၤ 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 ဟဲက့ၤဝဲတုၤ တဘျီဒီးကွၢ်ဝဲပှၤ အဖိလံၤကျါဒီး ဆ့ၣ်နီၤအိၣ်ဃိဒိၣ်မးတဂၤ တဂၤမ့မ့ၢ်လၢအဖိခွါဒိၣ်န့ၣ် အဝဲမၤဝဲဒီးတနာ်က့ၤကျီဖဲန့ၣ်တဖျၢၣ်, ဒ့ဒီးဝဲကျ့ကျုကျု, ကျ့ကျုကျု, အပၢ်န့ၣ်ဟဲက့ၤဟဲက့ၤ ဝဲဖိခွါ, ကွၢ်, ဝဲမိၢ်ဧၢ ပၢ်ဟဲက့ၤလံ, မ့ၢ်အပၢ်ဟဲက့ၤလံဧါ, ဝဲတၢ်န့ၣ်တၢ်မုၢ်ဂီၤထီၣ်ဖဲန့ၣ်နၣ်ရံၣ် 10 ဘျဲၣ်န့ၣ် ဟဲက့ၤတုၤယံာ်လီၤ တဘျီန့ၣ်န့ၣ် ထံၣ်လိာ်သးသူၣ်ခုသးခုလံ, ဖျီၣ်ပၢ်န့ၣ်ဟဲက့ၤဝံၤမလီၤ, ဟဲက့ၤဝံၤနီတမံၤဘၣ်ဖိခွါ, က့ၤထီၣ်ဝဲတုၤလၢဒၢးဘျီန့ၣ် ပှၢ်အမါန့ၣ်ပာ်လီၤန့ၢ်အီၤထံဖိနိဖိ, အီၣ်ခုၣ်အီၣ်ကဘၣ်သးဝံၤလီၤဒီး ပှၢ်ဝဲကွၢ်လီၤဝဲဖိခွါဒိၣ်ဒီးန့ၣ် ဖဲလဲၣ်နၤဖိခွါ, ဒီးနၤတဂၤဒီး ပှၢ်သးကွၢ်နမၤဒီးတနာ်က့ၤကျီပာ်နဒ့လဲၣ်လိမ့ၢ်နပာ်ဃီအသူအသးကလဲၣ်ပာ်ဒီး ပှၤအိၣ်တဝီဖိဖဲပှၤတကၢ်သိးနၤနီတဂၤဒီး တနာ်က့ၤကျီပှၤတထံၣ်မီၤပှၤဒ့ကြီကြီလဲၣ် တဘျီန့ၣ် အဝဲတဲဝဲအပၢ်အါပၢ်, ပှၤသးပှၢ်မ့ၢ်အိၣ်ဒိဝဲလၢထါတလူထူလီၤမၢ်လၢပျၢၤ, တလူစ့လီၤမၢ်လၢပျၢၤ, ဃုက့ၤဃုက့ၤတဘၣ်လၢ, ဃိးက့ၤဃိးက့ၤတဘၣ်လၢ, ထံၣ်က့ၤပီၤကိဒ့ကံၢ်ကၢ, ထံၣ်က့ၤပီၤကိဒ့တံာ်တၢ, ဒ့တယုၢ်ဂိၤမီၢ်သ့ၣ်ဧၢန့ၣ် နနၢ်ဟူဘၣ်နီတဘျီယၤ ပၢ် ဒီးဖိခွါနတဲတၢ်န့ၣ်ဘၣ်မုၢ်, တတဲပိာ်တဲဝဲလၢၤက့ဘၣ်. အနဝဲဟဲက့ၤအိၣ်ဝဲတုၤ ပကတဲလဲၣ် တုၤလၢအဟံၣ်အဃီအိၣ်ဘှံးအိၣ်သါဘျီန့ၣ် လၢမုၢ်ဟါလီၤလံ အီၣ်မ့ၤအီထံဝံၤတဘျီဘျီဒီး ဖိအမါဒၣ်အမါကၢ်အီၤဒီး ပှၤဖုပှၢ် ဒီးနဟဲက့ၤနမၤမးလၢတၢ်ဘိၣ်တဘိၣ်န့ၣ် နဘိၣ်မလီၤ. တၢ်ဘိၣ်တဘိၣ်န့ၣ် သးဘိၣ်ဘီၣ်သိၣ်ဘ့ၣ်လဲၣ်. ဟ့ နဘိၣ်ဘီၣ်သိၣ်ဘ့ၣ် လဲၤခါန့ၣ်ဘီၣ်သိၣ်ဖျိး ဝ့ၢ်အဒံၣ်ဖိဖိလံၤဟဲကွၢ်ဝဲ, ဝ့ၢ်ပၢ်ကွၢ်ဘျး ကွၢ်ဘျး ကွၢ်ဘျး, အပၢ်ဃိလီၤနဲၣ်ပၠးန့ၣ် အ့ၣ် ဖှံဖှံတလးပၢ်, အ့ၣ် နမါနဘီၣ်သိၣ်ဒုး ကွၢ်လၢအဘ့ၣ်ဒုး တပြဲတၢ်ဘၣ်ညီဒုး ဝ့ၢ်နတၢ်ဒုး အ့ၣ် တပြဲဘီၣ်သိၣ်တဒုဘၣ်ညီ These dishes just aren't getting clean. Problem isn't your machine. It's likely your detergent. I recommend switching to Cascade Platinum Plus. These new pods dissolve completely and have Dawn, breaking down up to 100% of tough stuck-on foods. Cascade Platinum Plus. Pampers Swaddlers keeps baby three times drier, so your baby stays comfortably dry all night long. Pampers Swaddlers, dry all night. ဒီး ဖးဒိၣ်ယဲၢ်နဖိခွါ, နာ်က့ဒုး ပၢ်ဒဲးဘီၣ်သိၣ်တဒုဒုး ပှၤပၢ်ခးဒုး တမ့ၢ်ခးကလီကလးယံၤဘၣ်ပၢ်ဒဲး, အတၢ်ဟဲလိာ်ကဲထီၣ်သးလၢနၤဒီး ပှၤဟဲလိာ်ကဲထီၣ်သးလၢနၤန့ၣ်, နာ်က့ဒုး နတၢ်ဘူၣ်ဂ့ၤ ပၢ်ဒဲးတမ့ၢ်နၤဘၣ်, မ့မ့ၢ်လၢနၤဒီး ပၢ်ကၠီနသးနပှၤလီၤလဲၤဝံၤဒီး ဖိခွါတဲအါလၢ်ပၢ်, တဲဝဲဒ်န့ၣ်ဂ့ၤသုနၤ, ပတဲလဲၤပိာ်ကၠိန့ၣ်လၢခုနီတဘျီဒီး တဘျီန့ၣ် မိၤဆိစီၤကဲန့ၣ် အဝဲအဝဲအိၣ်, အိၣ်တၢ်ဝဲန့ၣ် ဟဲက့ၤအိၣ်ဒီးအမါန့ၣ် ထီၣ်ဘးဝဲဒၣ် 4 သီ, တဘျီန့ၣ် အမါတဲအီၤဒီးပှၤဖုပှၢ်, ပသူၣ်လီၤဘုဖိဟုဖိသ့ၣ်တဖၣ်န့ၣ် မ့ၢ်တဘျီညါဒုးမ့ၢ်အခိၣ်န့ၣ် ဟဲကမီၣ်ထီၣ်သးကဲကဲဧါနၤ အဝဲတဲအီၤ ပှၤမုၢ်ပှၢ်ဧၢ, တလိၣ်ဘၣ်ကိၢ်ဘၣ်ဂီၤဒံးဘၣ်. ဘၣ်မနုၤအဃိလဲၣ် ဘုန့ၣ် ပကဘၣ်ခိးထီၣ်ဘးလၢအ 7 လါလါညါ ဒ်သိးလၢကဟဲမဲထီၣ်အဂီၢ်န့ၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ ပှၤမုၢ်ပှၢ်, ဒီးခဲဂီၤဒီးဖီၣ်ပာ်န့ၢ်သးတၢ်မ့ၢ်ဂီၤ, သးကလဲၤဃုအီၣ်ဃးအီၣ်ဒံၣ်ဖိညၣ်ဖိဒီး သးကလဲၤကွဲသးဖိခွါအဒိၣ်ခံဂၤန့ၣ် သးကလဲၤလီၤကၠီလၢထံကျိလၢလၢ်ဖးဒိၣ်တဘိန့ၣ် ကတဲာ်ကတီၤပာ်န့ၢ်သးတၢ်မ့ၢ်ဂီၤ. န့ၣ် တဘျီန့ၣ် အသုသ့ၣ်န့ၣ် ကတီၤထီၣ်ဝဲဒၣ်နကနၣ်နၤ, ဒီးတၢ်ဖိတၢ်လံၤလၢ ဘၣ်ဃးလၢ ပမၤဝဲလၢပှၤတခွဲဧါ, ပမၤဝဲလၢပှၤလၢကၢ်အကျါန့ၣ် ဖဲန့ၣ်အခါတခွဲသ့ၣ်ပှၤသ့ၣ်ကၢ်သ့ၣ်အိၣ်လံ တဲဝဲ မ့ၢ်လဲၤဟံးဝဲဖဲလဲၣ်တယၤတဝဲတဘၣ်အံၤဘၣ်. အဃိန့ၣ်ဒီး သုသ့ၣ်န့ၣ်ကတဲာ်ကတီၤထီၣ်ဝဲဝံၤ မံတုၤလၢမုၢ်ဆ့ၣ်ဒီး ပှၤအပၢ်န့ၣ်ဂၢၢ်ထၢၣ်ဖီ အမိၢ်န့ၣ်ဂၢၢ်ထၢၣ်ဖီ အတ့ၢ်အီၣ်တၢ်ဝံၤကိးဂၢၢ်ထၢၣ်ဝဲအပၢ်ဒီးအဖိဝံၤအီၣ်မ့ၤအီထံဝံၤန့ၣ် ကၠီၣ်ထီၣ်ဝဲတၢ်ဘူၣ်တၢ်စၢၤ ဒီးကုဂၤဒုဂၤဒုဒီး သုသ့ၣ်ဒီဖိပၢ်သၢဂၤန့ၣ် ပလဲၤလီၤဝဲလၢထံဖးဒိၣ်ကျိလၢလၢ်ပၢ်န့ၣ် လဲၤလီၤ လဲၤလီၤလဲၤလီၤဝဲတုၤလၢထံကျိဖးဒိၣ်တဘိနၤ, တဲဝဲထံကျိတဘိန့ၣ် ကိးဝဲအမံၤလၢထံဆံကျိ, ထံဆံကျိနီၤ, ထံဆံကျိန့ၣ်မ့ၢ်အိၣ်တုၤလၢခဲလၢာ်သ့ၣ်ညါဘၣ် လၢကီၢ်လါတကပၤန့ၣ် ကဘၣ်လၢ အဝဲပကတဲလဲၣ်လၢမုၢ်ထီၣ်ဘၣ်သၢ ပှၤထံဆံကျိတဘိန့ၣ် ဒ့ၣ်အါညၣ်အါထီၣ်က့ၤနၤ, အဃိန့ၣ်ဒီးသုသ့ၣ်န့ၣ် ပှၤလဲၤလီၤ လဲၤလီၤလဲၤလီၤဝဲတၢ်န့ၣ် ပှၤထီၣ်ဘးဒီဒီန့ၣ်ညါကတုၤလၢထံထၣ်တပၤန့ၣ်, တုၤလၢထံထၣ်တပၤလီၤန့ၣ် ပှၤကဲဖိခွါ တမံၤဂ့ၤတမံၤဂ့ၤ, လီၤပဟဲလီၤတၢ်ဒ်ဖးယၤတုၤလၢထံထၣ်လံ, တမံၤဂ့ၤတမံၤဂ့ၤဒီးကဲ, ပကအီၣ်မ့ၤအီထံမ့ၢ်ဝံၤမး ပကမၤအီၣ်ဒ့ၣ်ဖိညၣ်ဖိသၢနီၤ, ပကဟဲမံတ့ၢ်နီၤဖဲတသီခံသီ, အၢ သု ဘျီဘျီန့ၣ် ပှၤနကနၣ်န့ၣ် နအပှဲၤအိၣ် အိၣ်အီၣ်ဘှံးအိၣ်သါအီၣ်မ့ၤအီထံဝံၤတဘျီန့ၣ် ပှၤသုသ့ၣ်ဒီဖိပၢ်သၢဂၤန့ၣ် ပှၤမၤအီၣ်ညၣ်လံနၤ, တၢ်တဲဝဲပှၤဟုဝဲဒီးပှၤဒီးဟုက့ၤ, ဒီဒီးပဲဒီးဟုက့ၤ, ဒီဒီးပဲဒီးဒီက့ၤ, ယူၤခါဒီးယူၤခါက့ၤ တပျ့ၤတပျ့ၤဘၣ်ယၤလၢမုၢ်ဃ့ၢ်လီၤမုၢ်ဟါလီၤန့ၣ်, အခးဝဲဒ်န့ၣ်ဒီဒူၣ်နၤ, ဒီဒူၣ်လီၤဒီး ပှၤဖိခွါသုသ့ၣ်န့ၣ် ကတဲာ်ကတီၤထီၣ်ဝဲမ့ၣ်အူဒီနၤဂီၢ်လၢလံဧါ, လၢလံတထံၣ်န့ၣ် သုသ့ၣ်ဒီဖိပၢ်သၢဂၤန့ၣ် ဒ်သိးဒီးညၣ်လၢမၤဝဲန့ၢ်သ့ၣ်တဖၣ်န့ၣ်နီၤ, ကးဃ့ပာ်ဝဲလံ, ကးဝဲတတုၤ, တတုၤတတုၤ, တတုၤန့ၣ် သုသ့ၣ်န့ၣ် ပှၤမံဝဲလၢ ထံကျိ, ထံဆံကျိတဘိန့ၣ် အခိၣ်ဒူန့ၣ် အကၢၢ်ခိၣ်န့ၣ် အသုသ့ၣ်န့ၣ် ပှၤတီၢ်လီၤဒီး ပှၤပကတဲလဲၣ် ကးဝဲညၣ်တတုၤတလၢဒီး ပှၤအိၣ်ဃဲအံၤလီၤနၤ, အီၣ်ဒီးညၣ်ခီခီ မံတန့ၢ်ဒံးဘၣ်. မ့မ့ၢ်လၢမိၤဆိစီၤကဲန့ၣ် အတဲဝဲအဖိခွါကဲဖိခွါ, တမံၤဂ့ၤတမံၤဂ့ၤ ပၢ်ဒဲး, ပၢ်ဒဲးလီၤဘှံးလီၤတီၤဒိၣ်မး ပၢ်ကမံဆိတကဲး အဃိန့ၣ်ဒီး တမံၤဂ့ၤတမံၤဂ့ၤဒီး နသုခံဂၤန့ၣ်, နသုမ့ၢ်မိၣ်သးမံဒီးကိးဂၢၢ်ထၢၣ်ပၢ်အီၤ, န့ၣ် အဖိခွါခံဂၤန့ၣ် တမိၣ်သးမံဒံးဘၣ်. ဖဲန့ၣ်ကဘၣ် 7 နၣ်ရံၣ်ဘျဲၣ်န့ၣ် မိၤဆိစီၤကဲန့ၣ် အဝဲတီၢ်လီၤဒီးမံ သုသ့ၣ်န့ၣ်မံ, မိၤဆိစီၤကဲန့ၣ်မံ, မံမံမံလီၤန့ၣ် မ့မ့ၢ်လၢအဖိခွါခံဂၤန့ၣ် ပှၤတဲသကိးဒီးဒီပုၢ်ဝဲၢ်ခံဂၤန့ၣ် နံၤနူၤ, နံၤနူၤနံၤနူၤနၤ, တဘျီဘျီတဲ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 ဒၣ်တဘျီဖိလီၤနၤ, ကွၢ်ဝဲဒၣ်ပၢ်ဒီးမံကသါသီၣ်ဃၢၤဃၢၤနၤ, သုသ့ၣ်ဒီပုၢ်ဝဲၢ်ခံဂၤန့ၣ် တဲတဲအီၣ်အီၣ်သကိးတၢ်ဒီးညၣ်တဘျီဖိဒီး, နကနၣ်လၢ ကွံပူၤလၢ အဝဲအလၣ်ခီတပၤန့ၣ် တၢ်သီၣ်မး ဖျူဖျူ, ဖျူဖျူနၤ, တဘျီဘျီဒီး ဟ့ၣ်နၤ သုသ့ၣ်ဒီပုၢ်ဝဲၢ်ခံဂၤန့ၣ်, ဆ ဟဲဒီးနၤကုလံနၤဧၢနၤ အ့ဟ့နၤ မ့ၢ်တၢ်မ့ၢ်ဒုးသီကဒီးဖျူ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 လီၤဂာ်လၢပှၤပိာ်ထံလဲၤထံလဲၣ်နၤ. ဘျီန့ၣ် အဝဲအကၠီန့ၣ်တဲအဒ့ဖိ လဲၤဖုဒ့, တၢ်သီဖျူဖျါဖျူဖျါ ပလဲၤကွၢ်နၤ. အဒ့ဖိတဲအပၢ်, အဝဲကၠီလဲၤကွၢ်ဘူၣ်ဝဲလဲၣ်နၤ မုၢ်နၤခီဒံးဒီး, တဘၣ်နီတမံၤဘၣ်နၤ, ပလဲၤကွၢ်စူၤတဘျီ ပလဲၤတဲတဲပဟဲက့ၤလီၤ. ပှၤကၠီန့ၣ် ကွဲမ့ၢ်ကွဲ, ကွဲမ့ၢ်ကွဲနၤ, ကွဲလၢလီၤဒုး, မ့ၢ်ကဲဒီး ပလဲၤနီၢ်ထံ, ကၠီထီၣ်ဝဲအကျိန့ၣ်တဂၤတကျိာ်, ကၠီထီၣ်ဝဲအကျိန့ၣ်တဂၤတကျိာ်လီၤဒုး တၢ်ဟဲသၢဂၤန့ၣ် မၤကျိသၢကျိာ်ကဲန့ၣ်, တဘျီန့ၣ်အဝဲလဲၤလီၤ. လဲၤလီၤ လဲၤလီၤ လဲၤလီၤဝဲတုၤတဘံယၤဖိန့ၣ် အသုသ့ၣ်ကွၢ်လီၤဖုလၢထံကျိ လၢကွံဖိတကွံန့ၣ်အပူၤန့ၣ် ဖုမၤဆၢဖုနၤ, ဝဲဝဲထံၣ်လၢတၢ်ပိာ်မုၣ်တဂၤနၤဧၢ တၢ်ပိာ်မုၣ်တဂၤန့ၣ် နတဲဝဲပှၤတၢ်ဒိၣ်ဒီးပိာ်မုၣ်ဒုးဂ့ၤမး နတၢ်ခိၣ်ဘိၣ်န့ၣ်ဒိၣ်အခိၣ်နွံန့ၣ်ထီ, အစုနၢတစူၤအခီၣ်နၢတစဲး အမဲာ်အပျ့ၤသွဲအထူထံၣ်ဘၣ်လၢခိၣ်အကိးနါထံဟဲ, အတရဲၣ်တဲာ်ကုၢ်ဖှဲတရဲၣ်တီကျီဘီအခိၣ်ဘၣ်တၢ်ဟိ အပ့ၢ်ဘၣ်တၢ်ဃီ, အဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢပနၢ်မဲာ် လီၤလၢဖီဂံၢ်လၢ်နါဒ့လီၤလၢဖီဂံၢ်ပျိာ် အအံၤန့ၣ်လီၤတ့ရ့ အဆံၣ်န့ၣ်လီၤတိရိ, အအံၤန့ၣ်နၢမူညီလၢဃၢၤ အဆံၣ်န့ၣ်နၢမူညီလၢသံန့ၣ် ဝဲသုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်ဒံးဖုမၤဆၢဖုကိာ်ပူၤန့ၣ် အီၣ်တီပီနၤ. တဘျီန့ၣ် ပှၤအဝဲကွၢ်ဝဲတၢ်ပိာ်မုၣ်တဂၤန့ၣ် လုၢ်ထံန့ၣ် နမၤဟူစုမၤဟူခိၣ်မၤဟူခါ, ဝဲနံၤတိတိနံၤတဲတဲအတၢ်ထံၣ်ဒီးနၤဧၢ တဘျီန့ၣ်အတၢ်ထံၣ်ဒီးတဘျီန့ၣ် နတၢ်ကွၢ်မၤမဲာ်န့ၣ် ပှၤအဝဲလဲၤမၤကမူၤ ကမူၤကမူၤ ကမူၤနံၤ ကမှံကမှံနၤ. တဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပမ့ၢ်တဲလၢအဖုၣ်န့ၣ်, တဘျီန့ၣ် ပှၤကွံာ်လီၤက့ၤအကျိခံကျိာ်န့ၣ်ကျူ, ကွံာ်လီၤက့ၤအကျိခံကျိာ်န့ၣ်ကျူတဘျီလီၤဒ်လီၤဂာ်ဒ်သိးဒီး ပကတဲလၢသုသ့ၣ်န့ၣ်နီၤ ထၢမံထၢမးတၢ်ကွဲန့ၣ်လွဲန့ၣ် တၢ်ဝါန့ၢ်အီၤတကလုာ်ယ့နၤ. အသုသ့ၣ်ခံဂၤန့ၣ် ကွံာ်လီၤက့ၤကျိထၢၣ်အကျိလီၤဒ်ဒီး ခါထီၣ်ဝဲအခီၣ်ဖဲန့ၣ် ခံခါသၢခါကလဲၤလီၤလၢထံကျါနၤ. လၢကလဲၤလီၤလၢကယီၢ်လီၤထံကျါထံၣ်န့ၣ် လၢအသုသ့ၣ်ခံဂၤန့ၣ်လီၢ်ခံန့ၣ် နကနၣ်ကျိပိာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပိာ်အိၣ်ထီၣ်ဝဲဖဲန့ၣ် သုသ့ၣ်ခံဂၤန့ၣ်လီၢ်ခံတထံၣ်ဝံၤန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ်လီၤဃံၤထံခံဖရူ ဖဲန့ၣ်အဝဲထံနံၤခိၣ်ဖဲန့ၣ်, တဘျီန့ၣ်ပၢ်ကလုၢ်သီၣ်န့ၣ်နၤဧၢနၤ ဟ့ၣ်ဖိခွါ, နသုခံဂၤန့ၣ် ဟၢ, လၢမုၢ်ခံမုၢ်နၤ နသုကလဲၤလၢဘီကံၢ်မုၢ်ဖဲလဲၣ်, အပၢ်တုၤဖဲန့ၣ်ထံ, သုသ့ၣ်ဒီပုၢ်ဝဲၢ်ခံဂၤန့ၣ် နီၢ်ဒီးသးရီၣ်ကွၢ်လီၤလီၤခံထံၣ်လၢပၢ်နၤ, အဒ့ဖိတဒါဂၤန့ၣ် ကိးဝဲပၢ်, ဟဲက့ၤစံၣ်တဖိကွၢ်လၢပၢ်အိၣ်လံနၤဧၢ, တဘျီန့ၣ်အပၢ်န့ၣ် ပာ်တံၢ်လီၤကျိခံပှၤသးဖျီဖျါဖျီဖျါဖျီ ပာ်တံၢ်လီၤဝဲ Boots up! We're trapped by dishes! Don't worry, they've got new Dawn Power Suds. It traps, locks, and removes 99% of grease, so it doesn't get passed from dish to dish. Ooh, clean and stacked. Like ducks in a row. New Dawn Power Suds. Sweethearts ropes. Sweet and chewy outside, soft and tart inside. Sweethearts, dare to combine. ဟဲကီးယူၢ်ထီၣ်က့ၤအဖိခွါ ဟဲဖိခွါ ဟဲကဒီး ဟဲကဒီး, ယူၢ်ထီၣ်က့ၤအဖိခွါဝံၤန့ၣ် အဝဲကွၢ်လီၤဝဲကွံတကွံန့ၣ်, တထံၣ်တၢ်နီတမံၤနၤ, တထံၣ်တၢ်မံၤလီၤဒီး ပှၤနၤ အဝဲမိၤဆိစီၤကဲန့ၣ် တဲဝဲအဖိခွါန့ၣ် ဟဲဖိခွါ, နသုခံဂၤအံၤဖဲလဲၣ်နၤ နသုဟဲမၤမတၤဒုဖဲလဲၣ်, ဟဲလီၤတၢ်အိၣ်ညါမးတစဲးဖိညါနၤ, နဟဲလီၤမၤမတၤဒုလဲၣ် သုခံဂၤအံၤဟါ လၢမုၢ်ခံမုၢ်နၤန့ၣ် တဘျီန့ၣ်ဒီး အဖိခွါလၢအဒိၣ်ဂၤန့ၣ် တဲအီၤပှၤပၢ်ဧၢနၤ, ပနၢ်ဟူတၢ်သီၣ်မုၢ်ကဖျိဖျဲ ဖျိဖျဲဒ်သိးဒီးပှၤလုၢ်ထံလုၢ်နိသီၣ်ဒီး ပဟဲလီၤကွၢ်စူၤဒီးဆိကမိၣ် ဟဲလီၤကွၢ် ဟဲလီၤကွၢ်ထံၣ်ဘၣ်တၢ်ပိာ်မုၣ်တဂၤဒိၣ်တၢ်ဂ့ၤသံဝါသံ တဘျီန့ၣ် အပၢ်လၢ်ဃီၤသးဃ့ကျါ ဖိခွါ နဟးဂီၤသံဆါကျါဒၣ်, လၢခူပူၤပှၢ်ပူၤလၢထံဆၢနိပူၤယါအံၤ လၢမုၢ်ခံမုၢ်နၤ မတၤဂၤကဟးအီလုၢ်ဘၣ်နထံလဲၣ်, မတၤပိာ်မုၣ်ကဒိၣ်တၢ်ဂ့ၤကအီလုၢ်ဘၣ်နထံလဲၣ်, တၢ်န့ၣ်နထံၣ်တၢ်န့ၣ် နဆိကမိၣ်န့ၣ် ပှၤကူပှၤကညီဧါ နသုအံၤ နသုအံၤ, နသုမၤတၢ်သးန့ၣ်နီၤ ဖိခွါ, နသုမိၣ်သးထံၣ်ဧါ, ဘၣ်ကိးန့ၢ်နသုဧါ, နသုမ့ၢ်မိၣ်သးထံၣ်န့ၣ် ယကကိးပျးသုထံၣ်. တဘျီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤမဲာ်ယၤခီယၤခီ အၢပၢ်, အ့ လိၣ်လၢၤဘၣ် လိၣ်လၢၤဘၣ်. တဘျီန့ၣ် ဟဲက့ၤထီၣ်နၤ, တဘျီန့ၣ် သုသ့ၣ်န့ၣ် ဟဲက့ၤထီၣ်န့ၣ် နတဲသကိးတၢ်ဒီဖိပၢ်ဖဲန့ၣ် သၢဂၤန့ၣ်ဘျီဒီး ပှၤမ့မ့ၢ်လၢမိၤဆိစီၤကဲန့ၣ် အဝဲတဲဝဲဒၣ်ဖိခွါန့ၣ် ကဲဖိခွါဧၢ, တမံၤတမံၤဂ့ၤဒီး ပၢ်တစံးတပ့ၤဘၣ်, နသုမ့ၢ်မံန့ၣ်မံလီၤ, ပၢ်ဒီးပၢ်တမံလၢၤဘၣ်မ့ၢ်ကဲန့ၣ်. အဖိခွါခံဂၤန့ၣ်ဒီး လၢတၢ်ဆိကမိၣ်ဆိကမးတယၤဒီးခိၣ်တၢ်ခံတဘၣ်ဒီးမံ, မိၤဆိစီၤကဲန့ၣ် တုၤလၢအဖိခွါခံဂၤန့ၣ် တီၢ်လီၤဒၣ်ဝဲဆိကမိၣ်တၢ်ယၤခီယၤခီ, တၢ်လၢပှၤကညီကီၢ် တၢ်လၢနီၢ်ကီၢ်လၢအဃိာ်မ့ၢ်ဂ့ၤ အဃၢၤမ့ၢ်ဂ့ၤ, အလီၢ်ကဝီၤပူၤ တၢ်ခွဲးတၢ်ခွီ မုၢ်နုာ်မုၢ်ထီၣ် ကလံၤထံးကလံၤစိး တၢ်လၢကီၢ်သူလ့ၤပှၤကညီကီၢ်အံၤန့ၣ်န့ၣ် အိၣ်မးထဲန့ၣ် တၢ်ဝံတၢ်နါ တဲပျဲၢ်ပီတဃာ်, တၢ်ယူၢ်တၢ်ပျဲ အိၣ်ထဲန့ၣ် တၢ်သူတၢ်ပှီၤ တၢ်ဒုးလါကၤ တၢ်လၢသံတ့ၢ်တကလုာ်န့ၣ် ပှၤအိၣ်အါတၢ်လဲၣ် နတၢ်အံၤဒုးပှၤ မုၢ်တနံၤဒုး သးဟးစ့ဒုးသးဘၣ်ဟးစ့နၤ, မ့ၢ်တစ့ဘၣ်ဒုးစ့တပံၤဘၣ်နၤ, ဘၣ်ဆၣ်နာ်က့ဒုးပှၤ ကဟးစ့ဒုးပှၤတလိၣ်ညါဘၣ်, ဘၣ်ခိးကွၢ်လၢ သးဒံၣ်သးဖိဒုး မ့ၢ်ဖိသၣ်ခွါဒိၣ်တုာ်ခိၣ်ပှဲၤဒုး တၢ်အူတၢ်ပီလၢအိၣ်ဒီးသ့ၣ်တဖၣ်ဒုး ဘၣ်ဟ့ၣ်လီၤက့ၤအသုသ့ၣ်လၢသု, ဒီးတမံၤဂ့ၤတမံၤဂ့ၤဒီး ခဲမုၢ်ဆ့ၣ်ဒုးဘၣ်က့ၤလီၤ, တက့ၤဒုးစ့တပံၤဘၣ်. တဘျီဒီး ဆိကမိၣ်တၢ်ဝံၤနၤဝဲအိၣ် အိၣ်ပှၤနၤဒီနၤတုၤ မုၢ်ဝါနၤ မိၤဆိစီၤကဲဒုး ကိးမံဘၣ်နီတမံၤဝဲလဲၣ်. တုၤလၢမုၢ်ဝါတဘျီဒၣ် ဒီးပာ်ဝဲအစှၤန့ၣ် သုသ့ၣ်န့ၣ် ဒီးပာ်ဝဲအစှၤလၢမုၢ်နၤခီဒီး ဒီးနၤညါနထံၣ်ဧါ. အဃိန့ၣ်ဒီး ဂဲၤထၢၣ်ဂီၤခီန့ၣ် လဲၤကွၢ်က့ၤအစှၤလံ. လဲၤကွၢ်က့ၤအစှၤတထံၣ်န့ၣ် ပှ့ၤထုးဒီးမါညၣ်တထံၣ်န့ၣ် တဘိတဘိတဘိဒီဒူၣ်နၤ, ပှ့ၤထုးဒီးဝဲအစှၤဖဲန့ၣ်တပဲာ်ခံပဲာ်န့ၣ် ပှၤညၣ်ဘၣ်အါဒုးဖးအါညါက့ၤ, တဘျီန့ၣ် ဒ်သိးလၢအကးဃ့ဝဲသ့ၣ်တဖၣ်န့ၣ် အီၣ်ဝဲန့ၣ် အီၣ်ဝဲဝံၤတဘျီဒီး န့ၣ်လၢအသီပာ်န့ၣ် ဝံၤဒီးဝဲလၢကုပူၤဂၤဒုဂၤဒုန့ၣ် သုသ့ၣ်သၢဂၤန့ၣ် ကုသၢဒုန့ၣ် ညၣ်ပှဲၤပှဲၤန့ၣ်, ဟဲက့ၤထီၣ်ဒီဖိပၢ်သၢဂၤတဂီၤန့ၣ်, ဟဲက့ၤ ဟဲက့ၤ ဟဲက့ၤလၢကျဲခါဒီး ပှၤမိၤဆိစီၤကဲန့ၣ် စံးဝဲအဖိခွါလၢအဒိၣ်ဂၤနၤ, တဲအီၤဒီးဖိခွါဒိၣ် ပှၤပၢ်တဲတမံၤဂ့ၤတမံၤဂ့ၤ, မ့ၢ်မုၢ်တနံၤန့ၣ် ပၢ်တဲမ့ၢ်နသုအဲၣ်ဒိးကဲထီၣ် မိၤဆိဖးဒိၣ်ဒ်သိးတပၢ်ယၤ ပှၤဖိခွါဒိၣ်ဖဲန့ၣ်တဂၤတဲအီၤ ပှၤပၢ်ဧၢ မိၢ်သးကဲဒုးမိၢ်သးကဲနၤ ဘၣ်ဆၣ်နာ်က့ဒုး ပှၤပတပ့ၢ်တဆါညီဒ်သိးနၤဘၣ်နၤ, တၢ်ကွဲန့ၣ်လွဲန့ၣ် ပှၤန့ၢ်ညီတၢ်လံနၤ. ဘျီန့ၣ်နၤ ပၢ်တဲအီၤ ဖိခွါဧၢ, နသုညါဘီၣ်ဒံး အပၢ်တဲ နသုခိၣ်ထံဘီၣ်, နသုညါစၢ်ဒံၣ်ခိၣ်ဘီၣ် ခိၣ်ထံဘီၣ်သးနၢပှၤဘိဒံး, ပၢ်တဲဘၣ်မၤအါထီၣ်တၢ်လဲၤခီဖျိ, တမံၤဂ့ၤတမံၤဂ့ၤ ဖိခွါဒိၣ် ဖိခွါဆံး, နသုခံဂၤလၢသုဒီပုၢ်ဝဲၢ်ကျါဒီး နသုကဲနီၢ်ပှၤဒုးအညါဒုးအိၣ်ထီၣ်ကတၢၢ်လံ, 18 နံၣ်တဂၤ လၢနတဂၤဒီး 19 နံၣ် 18 နံၣ်တဂၤ 19 နံၣ်ဒုးဖိသၣ်ခွါပှဲၤလံ. ပၢ်မ့ၢ်လဲၤလၢခုၣ်လၢခံတဘျီမ့ၢ် နသုကလဲၤပိာ်ပၢ်ခံဂၤ အပၢ်သ့ၣ်ညါ, နဲနဟးညီနုၢ်နဟးတဂၤဒီး နတကိးဘၣ်နီတဘျီ နမ့ၢ်ကိးဒ်ပလဲၤပျးနခံမုာ်ဝဲသု, ပဟးပျးနခံနမ့ၢ်အဲၣ်ဒိးအိၣ်ဖဲဟးတဝီခိၣ်တဝီဃၢၤ, မ့ၢ်လၢခုၣ်မ့ၢ်ဟးအိၣ်ဟးမုၢ်ဆ့ၣ်မုၢ်ဆါ, မ့ၢ်လဲၤမံလဲၤဂဲၤဘၣ်တလဲၤမံဘၣ်နီတဘျီသ့ၣ်ညါပၢ်, နမ့ၢ်ကွဲဘၣ်ဒီးပှၤလဲၤညီယံၤနၤဧၢ, န့ၣ် တဘျီန့ၣ်ဒီးပှၤသုသ့ၣ်န့ၣ် ဟဲက့ၤတဲက့ၤတဲဒၣ်ပှၤတဘျီန့ၣ်တုၤလၢအဒၢးန့ၣ်, တုၤလၢအဒၢးတဘျီဒီးပှၤမ့မ့ၢ်လၢအမါအဒ့အဖိမုၣ်လၢအဆံးကျၢၤန့ၣ် ပှၤတုၤဝဲညၣ်အ့ၣ်ဒ့ဝဲညၣ်ပှံၤန့ၣ် နဖီၣ်တ့ၢ်အီၤမၤယုၢ်မၤစၢၤဝဲန့ၣ်, ညၣ်ဒ်န့ၣ်ဒီဒူၣ်ညါနၤ, အဃိန့ၣ်ဒီးတဝီဖိတဖျၢၣ်န့ၣ်တဒိၣ်ယံၤဘၣ် အဝဲမိၤဆိစီၤကဲန့ၣ် လဲၤဟ့ၣ်ဒီးဝဲပှၤဒူဖိတဝီဖိဖဲန့ၣ် ဂၤပၢၤဂၤပၢၤဂၤပၢၤန့ၣ် ဝါမးတဝီဖိဒီဖျၢၣ်န့ၣ်, ပှၤပာ်သူၣ်ခုသးခုပာ်ဆံးပတြၢၤမၤမံၤကီၢ်ဂၤအံၤလီၤနၤဧၢ, ပှၤလၢသဝီတဖျၢၣ်ယၤပူၤန့ၣ် နပှၤပှၤဒူဖိတဝီဖိသ့ၣ် သဝီသးပှၢ်သ့ၣ် အဲၣ်ဘၣ်ဝဲမိၤဆိစီၤကဲ ပာ်ကဲဝဲမိၤဆိစီၤကဲလီၤ. ဘၣ်မနုၤဃိလဲၣ် ပှၤမိၤဆိစီၤကဲတဂၤအံၤ ကဲဝဲနီၢ်ပှၤကညီလၢကျၢၤတၢ်အူတၢ်ပီတကးဘၣ်မဲာ်ညါန့ၣ် ကဲပှၤကညီတဂၤလၢသူၣ်ဂ့ၤသးဝါလီၤ ပှၤထံၣ်အီၤကန့ၣ်ဒီး ဘျီန့ၣ်ဟဲက့ၤအိၣ်လၢအဒၢးနၤ ဟဲက့ၤအိၣ် အိၣ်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 ဝဲတၢ်န့ၣ် ပှၤမ့ၢ်အိၣ်ဝဲမ့ၢ်ထီၣ်ဘးညီပှဲၤနံၣ်ပှဲၤလါလဲၣ် သ့ၣ်ညါဘၣ်နၤ ပှၤကဲဖိခွါ တမံၤဂ့ၤတမံၤဂ့ၤဒီး ပှၤနသု ဖိခွါဒိၣ်ဖိခွါဆံး သုခံဂၤန့ၣ် ကတဲာ်ကတီၤထီၣ်ဘၣ်သးပၢ်ဒဲး ပှၤမုၢ်ပှၢ် ခဲမုၢ်ဆ့ၣ်ဒီး ပကလဲၤသးကလဲၤလၢခုၣ်ဒီးသးကလဲၤကွဲသးဖိခွါဒိၣ်ခံဂၤအံၤ အဃိန့ၣ်ဒီး သးကမၢလဲၤကွၢ်ဆၢတၢ်တစဲးဖိ ဘၣ်ဒီးဘုတဘျီညါဒီး ဟဲမဲာ်ဒီးလံယၤသု သးကမၢလဲၤကျီက့ၤနီၢ်ဖိမံၤဖိလၢအဆံးကျါန့ၣ် ဒီး အဃိန့ၣ်ဒီးကတီၤပာ်လံသးနီၢ်ကျးဖိခံဘ့ၣ်သၢဘ့ၣ် အမါကတဲာ်ကတီၤတၢ်ဝံၤတဘျီဒီး ပှၤဒၢလီၤဝဲဒီးမ့ၤဖိထံ ဟုဘ့ၣ်ဟုသးက့ၤ ခံတလီၢ်သၢတလီၢ်န့ၣ် ဝံၤဘျီန့ၣ်ဒီး ပှၤသုသ့ၣ်ဒီဖိပၢ်သၢဂၤန့ၣ် ကတဲာ်ကတီၤဒီးဝဲယၤထါဃ့ဖိတဂၤတဘ့ၣ် ထဲကူဖိတဂၤတစိၤဖိ ဃဲးဖိတဂၤတဘ့ၣ် ကျိချံပှၤသၣ် ဘျါအ့ၣ်ခးပှၤ ဝံၤတဘျီန့ၣ်ဒီး ပှၤမံ မံ မံ မံတုၤလၢမုၢ်ဝါထီၣ်န့ၣ် ဒီးမံဝဲတုၤလၢမုၢ်ဝါထီၣ်တဘျီန့ၣ်ဒီး ကိးဂၢၢ်ထၢၣ်ဖီအီၣ်မ့ၤဖီအီထံ ကိးဂၢၢ်ထၢၣ်အီၣ်မ့ၤအီထံဝံၤ အဲၣ်ဂၤဝဲအမါဖိမုၣ်တဒါဝံၤဒီး သုသ့ၣ်ဒီဖိမိၢ် သုသ့ၣ်ဒီဖိပၢ်သၢဂၤန့ၣ် ထွဲဒီးခီၣ်ဒီးလဲၤဝဲလၢအခုၣ်န့ၣ် လဲၤ လဲၤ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 ဝဲတဘျီန့ၣ်ဒီးတုၤလၢအခုၣ်နၤ ဒီးတုၤလၢလဲၤဝဲတုၤလၢအခုၣ်တဘျီန့ၣ် ပှၤမုၢ်ထူၣ်လံ လဲၤဝဲတုၤဒီးဘှၣ်လီၤဝဲမ့ၤဘှၣ်လီၤဝဲထံအီၣ်မ့ၤအီထံန့ၣ် ဟဲလၢကျဲခါဒ်တမ့ၢ်ဟဲကလီယံၤဘၣ် သုသ့ၣ်တၢ်စုတၢ်တမ့ၢ်ကၢၢ်နၤ ဟးခးဝဲထိၣ်ဖိလံၣ်ဖိဒ်ပှၤ န့ၣ်ကနၤ ထိၣ်ဂံၢ်ဆီမံၤလံာ်လူၢ်တိၤဃဲန့ၣ် ဟဲတုၤလၢအဒဲလီၤဒီးကးဃ့ပာ်ဃဲဃဲဝံၤပၢ် ခုၣ်တခုၣ်အံၤဒုးပှၤသူၣ်ဘုဒုးပှၤမဲထီၣ်ဖးဂ့ၤညါက့ၤနၤ ဒီးပၢ်တမံၤဂ့ၤတမံၤဂ့ၤ ပှၤတၢ်ဆၢကတီၢ်ဒံးဒီး မ့ၢ်ပကလဲၤကျီညီနီၢ်နီၢ်ဖိမံၤဖိလၢဟဲမဲထီၣ်ကဒါက့ၤတဖၣ်န့ၣ်ဒံး သ့ၣ်ညါဖိခွါ လဲၤသု McCormick knows unbeatable flavor. So we created Flavor Sealed, so spices are as fresh and flavorful as the day they were packed, letting you make meals that'll have everyone licking their chops. McCormick, Flavor Sealed for unbeatable flavor. Where regular brushes miss, Oral-B Electric hits for 100% cleaner teeth. ဖိခွါဖဲန့ၣ်ခံဂၤန့ၣ် ထီၣ်ဝဲလၢခုခိၣ်ဖး, မ့မ့ၢ်လၢအပၢ်န့ၣ် ဖီၣ်တ့ၢ်အီၤဒီးဘှဲဘှဲလၢဒဲပူၤန့ၣ်, အဖိခွါခံဂၤန့ၣ် ပှၢ်လဲၤကျီၢ်ဝဲနီၢ်ဖိမံၤဖိ လဲၤကျီပျီဝဲတစဲးဖိတမှဲးဖိဝံၤ မုၢ်ဘၣ်အီၣ်မ့ၤအီထံဒီးပၢ်ကိးက့ၤအီၤဒီးသုသ့ၣ်န့ၣ် ဟဲက့ၤအီၣ်မ့ၤအီထံ မၤကဆှဲကဆှီသး ဒ်သိးဒီး ပကတဲလဲၣ် မိၤဆိစီၤကဲန့ၣ် အဝဲဖဲးဝဲအခုတလီၢ်န့ၣ် လၢကွၢ်လၢ်အိၣ်ပာ်န့ၣ် ကဲဝဲထံကျိဖိ, လဲၤလီၤအီလုၢ်ထံအီလုၢ်နိဝံၤန့ၣ် ဟဲက့ၤမၤကဆှဲကဆှီသးအိၣ်ဘှံးအိၣ်သါအိၣ်ခုၣ် ဘၣ်ဝံၤန့ၣ် ပှၤကနၣ်မုၢ်ဘၣ်လီၤလံ 5 နၣ်ရံၣ်ဘျဲၣ်ဘျဲၣ် မုၢ်ဟါလီၤလံနီၤ, ကဲဖိခွါ တမံၤဂ့ၤတမံၤဂ့ၤဒီး ပၢ်ဒုးကတဲနသုတမံၤအီၤအံၤ တချုးလၢမုၢ်နၤခီဒံးဘၣ်န့ၣ်, တဲသုပၢ်, ကဲဖိခွါ တမံၤဂ့ၤတမံၤဂ့ၤန့ၣ် တုၤလၢမုၢ်မ့ၢ်နၤခီတဘျီန့ၣ် ပၢ်တဲ နသုဘၣ်ကနၣ်ပၢ်ကလုၢ်, ပၢ်မ့ၢ်တဲလၢသူန့ၣ် သုကဘၣ်သူ, ပၢ်မ့ၢ်တဲလၢဝါန့ၣ် သုကဘၣ်ဝါ, အဃိန့ၣ်ဒီးမ့ၢ်ဘၣ်ဃးလၢတၢ်ချၢဃံဒဲချၢဃံန့ၣ်န့ၣ် ပှၤမ့ၢ်ဟဲတဂၤဂ့ၤတဂၤဂ့ၤန့ၣ် တဘၣ်တလူၤလီၤန့ၢ်ပှၤဃီတဂ့ၤ, ဒီးပှၤမ့ၢ်ကွဲသု, ပှၤမ့ၢ်ကိးသု, ပှၤမ့ၢ်ကိးပှၤန့ၣ် တဘၣ်စံၣ်လီၤနီတဂၤတဂ့ၤ, ဒဲချၢဃံန့ၣ် ပမ့ၢ်စံၣ်လီၤဒီး ပကထံၣ်ဘၣ်တၢ်ကီတၢ်ခဲလီၤ. တဲသ့ၣ်နီၣ်ဝဲအဖိခွါခဲန့ၣ်ခံဂၤတဝီ, တဘျီန့ၣ်အိၣ် အလီၤဒုးသ့ၣ်သ့ၣ်ဒီးဖိပၢ်သၢဂၤန့ၣ် ပှၤပတီၢ်လီၤလၢ ဖးကွၢ်ထံကပၤန့ၣ် ပှၤမံနီၤဝဲကၠိဃ့, ကၠိဃ့မ့ၢ်ကျိန့ၣ်ပာ်ဝဲအခိၣ်ဒီန့ၣ်, မ့မ့ၢ်လၢမိၤဆိစီၤကဲန့ၣ် အကျိန့ၣ်တံၢ်လီၤဝဲလၢတၢ်အူတၢ်ပီချံတခါန့ၣ်လံ. အိၣ်အိၣ်ဝဲန့ၣ် ပှၤတုၤလၢမုၢ်ဟါလီၤတုၤတဘျီန့ၣ် နကနၣ်မိၤဆိစီၤကဲန့ၣ် တၢ်လီၤတိၢ်လီၤဆီဘၣ်နၤဧၢ, အဝဲအ့ၣ်ဟ့ၣ်နၤကနၣ်ဃီဝဲဒဲခိၣ်ဒဲဃၢၤပှၤကတီၢ်ထံးဖဲန့ၣ် ဒီးသ့ၣ်ဖိဝၣ်ဖိအိၣ်ဒီး ထိၣ်တပှ့ၤလံာ်တပှ့ၤန့ၣ် တမ့ၢ်လၢတတဲဘၣ်ဒီး တကံမၤတကိးဘၣ်, တကံတကိးလီၤဒီး ကစၢ်ဒ်လီၤအါအီမးနၤဧၢ, ဆၣ်ဖိကီၢ်ဖိဒုးနီၣ်တကံသ့ၣ်ဂ့ၤ, ဒွဲၣ်သ့ၣ်ဂ့ၤ, တမ့ၢ်ဂ့ၤလၢမုၢ်ခံမုၢ်နၤဒုးကဘၣ်ကိးယၤအံၤ တကဲမးတပှ့ၤဘၣ်ဒီး ပှၤကနၣ်ဝဲတလိၣ်ညါဘၣ်နၤ, ဘၣ်ဆၣ်နာ်က့န့ၣ် အဝဲအိၣ်လၢအသးပူၤဃဲလီၤ တတဲပိာ်တဲအါတၢ်ဘၣ်. တဘျီန့ၣ် အိၣ်အိၣ်အိၣ် နကနၣ်ပှၤလါန့ၣ် ကပီၤလီၤဆှံလါဒီးတုၤလၢ 7 နၣ်ရံၣ်လၢဘျီဒီး ပှၤသုသ့ၣ်ဒုးဘံၣ်လီၤညီမဲာ်က့နၤ ဒီးဘံၣ်လီၤမဲာ်န့ၣ် လၢတပာ်သူၣ်ပာ်သးအတီၢ်ပူၤန့ၣ် လၢဒဲခီၣ်ထံးန့ၣ် အသုသ့ၣ်န့ၣ် နၢ်ဟူဒီးဝဲလၢပှၤသးပှၢ်ကလုၢ်န့ၣ် ပှၤအတၢ်ဟဲသီၣ် အတၢ်ဟဲတဲတၢ်သီၣ်တဂၤဒ်နၤဧၢနၤ, ဟဲ ဒဲကစၢ်, ဒဲကစၢ်တအိၣ်နီတဂၤယၤ, ဒဲကစၢ်, ဒဲကစၢ်, မၤမတၤလဲၣ်, သုမံသုဂဲၤလံဧါ. ဒဲကစၢ်, လုၢ်လီၤန့ၢ်ကွၢ်ယၤဃီတကဲးမး, ကလဲၤထီၣ်အိၣ်ဘှံးအိၣ်သါနီၣ်လၢသုဒဲပူၤတကဲး, မ့ၢ်ပှၤမံပှၤဂဲၤလၢာ်လံဧါ, မ့တမံတဂဲၤဘၣ်ဒီးလုၢ်လီၤန့ၢ်ယၤဃီတကဲး, ယကလဲၤထီၣ်အီထံအီနိအီမိၢ်အီခွါ, မ့ၢ်သုမံသုဂဲၤလၢာ်လံဧါ. အဘျီဘျီန့ၣ်ဒီး ဝဲသုသ့ၣ်ဒီဖိပၢ်သၢဂၤန့ၣ်ဒီး ဂဲၤထၢၣ်မၤရီၣ်နၤ တဟဲထီၣ်မၤနၢ်ခုဖျိးဝံၤ ဖုမၤဆၢမုၢ်နၤဧၢ, ဘျီဘျီဒီး လဲၤပၢ်, မတၤသးပှၢ်ဟဲကိးတဂၤလဲၣ်. တဘျီန့ၣ် အပၢ်န့ၣ်ကွၢ်ဂီၤသုသ့ၣ်မဲာ်န့ၣ် ဂ့ၤဂ့ၤအဃိသတးခံလီၤဒီး သုဖိခွါခံဂၤန့ၣ် အိၣ်ဃိဒိန့ၣ်, မ့မ့ၢ်လၢမိၤဆိစီၤကဲန့ၣ် ဟ့ၣ်နၤကိးမုၢ်ဘျီ ကိးဘျီဒဲးမ့ၢ်ဘၣ် အဝဲပာ်ထီၣ်လီၤမၤကျိန့ၣ် ထီၣ်ဂီၤကျိဝံၤလီၤဒ်န့ၣ် ဘုးလီၤဝဲတၢ်လၢအထၢၣ်ပူၤ အလၢအထၢၣ်ပူၤတခါန့ၣ်, ဘုးလီၤဝဲတၢ်လၢအထၢၣ်ပူၤတခါန့ၣ် ထီၣ်ဒီးမၤပစီၤဖးဂီၤသးပှၢ်သံတဘိန့ၣ်, ဘံဝဲလၢကျိခိၣ်န့ၣ် ဝးမးနွံဝီန့ၣ်, ဃံဃီဒီးဝံၤတဘျီန့ၣ်, ရူဒီးဝဲတၢ်အူတၢ်ပီန့ၣ် နံၤနူ နံၤနူနံၤနူနံၤနူဝံၤန့ၣ် ဟဲကီၤလံနၤ, ဟဲကီၤကွၢ်လီၤထံၣ်မးဖါတံၢ်သးပှၢ်ဂၤတၢ်, အတၢ်ဒုးတမ့ၢ်တဂၤဃီလၢညါဖုသးပှၢ်ဂၤန့ၣ်ဘၣ် အဝဲထံၣ်လၢဖါတံၢ်သးပှၢ်ဂၤ, တဘျီန့ၣ် အဝဲတဲဝဲ ဖဲလဲၣ်နၤတံၢ်, မ့ၢ်ဘၣ်နၤဒီးမုၢ်ခံမုၢ်ဟါလီၤဒီး ဟဲဒီးဟဲကွၢ်လၢမုၢ်ဆ့ၣ်မုၢ်ဆါမုၢ်အိၣ်ဒံးလါအိၣ်ဒံးမး တၢ်အံၤန့ၣ် ဟဲမးလၢမုၢ်ခံမုၢ်ဟါမုၢ်ဃ့ၢ်လီၤမုၢ်ဟါလီၤ, တမံၤဂ့ၤတမံၤဂ့ၤဒုး နကျဲအိၣ်နလဲၤ, ပကျဲအိၣ်ပကလဲၤဒၣ်ဝဲ နဟဲလံာ်ဟဲလီ ဟဲတဲ မ့မ့ၢ်လၢပှၤဂုၤပှၤဂၤတသ့ၣ်ညါဘၣ်နၤဖါတံၢ်, မ့မ့ၢ်လၢပှၤလၢယၤဒုးတညီဘၣ်. တဘျီဘျီဒုး ပှၤမ့မ့ၢ်လၢဖါတံၢ်သးပှၢ်န့ၣ် တၢ်ကွၢ်ဒီးအမဲာ်ထံန့ၣ် အိၣ်မးမၢယုၢ်ကလးနၤ, ပှၤတဘျီန့ၣ် မိၤဆိစီၤကဲန့ၣ် တဲအီၤကဲဖါတံၢ်, တမံၤဂ့ၤတမံၤဂ့ၤန့ၣ် နကျဲအိၣ်န့ၣ်နလဲၤ, သးကျဲအိၣ်န့ၣ် သးကလဲၤဒၣ်ဝဲ တလိၣ်ဘၣ်မၤတံာ်တာ်လိာ်သးဘၣ်. အဃိန့ၣ်ဒီး သးကဟ့ၣ်နၤတၢ်ခွဲးတၢ်ယာ်နီတဘျီဒီး က့ၤက့ၤကလ့လီၤနကျဲန့ၣ်, ပှၤတဘျီန့ၣ် ဖါတံၢ်သးပှၢ်န့ၣ် ဆၢထၢၣ်ဖဲန့ၣ် လူၤတကူနၤ, အ့ ဟ့ၣ်နၤမိၤဆိစီၤကဲတဲဝဲခံထံၣ်သၢထံၣ် တမံၤဂ့ၤတမံၤဂ့ၤ ပှၤတၢ်ဂၤယၤကကအုၣ်လီၤညီထံၣ်နၤ ဝဲပာ်ညိၣ်လီၤကျိထံၣ်န့ၣ်, နကနၣ်မိၤဆိစီၤကဲန့ၣ် အကျိပိာ်ထီၣ်ဝဲလၢကဒၢဖဲန့ၣ်တထံၣ်နၤဧၢနၤ ဒီးတုၤလၢအကျိန့ၣ်ပိာ်ထီၣ်ဝဲဖဲန့ၣ်တထံၣ်ဃီန့ၣ်, နပှၤဖါတံၢ်သးပှၢ်န့ၣ် ကိးပသူမးလၢကလုၢ်ပှၢ်သံတထံၣ်န့ၣ်, နဝဲပှၤခးတပျုာ်ခးတပျ့ၤ ရ့တချီခိၣ်တချီခဲ နကနၣ်တဘ့ၣ်အဖိနၤ, ပာ်ရံးလီၤမးဖဲန့ၣ်ထၢၣ် တုၤလၢရံးလီၤဝဲထၢၣ်တဘျီဃီန့ၣ်, နကနၣ်ပှၤ အခီၣ်ဒ့န့ၣ်တဲတဲမးထုး, ထုး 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 ထုးလီၤဒီးအဝဲသံ, တုၤလၢသံတဘျီန့ၣ်, နကနၣ်ကလံၤန့ၣ်ဟဲအူမး Your home is your happy place until you come back to bad odors. Use Febreze Plug-in. It has a microchip that alternates between two scents to fight odors and provide freshness for up to 50 days. Try Febreze Plug. A diaper this leak-free sets them free. Only Pampers Cruisers 360 have a 360 stretchy waistband for up to 100% leak-proof fit on every wild child. Pampers Cruisers 360, now at the new low price. ကလံၤန့ၣ်ဟဲအူတဖိလံ, ဟဲအူ, ဟဲအူ ဟဲအူဝဲနကနၣ်တတီၤဖိ, လီၤသီၣ်လၢမူခိၣ်န့ၣ် ကျူလူ လူ လီၤန့ၣ်သီၣ်လံ, နကနၣ်တတီၤဖိဒီးမူခိၣ်န့ၣ်ပစူၤလီၤညီနၤ, တုၤလၢမူခိၣ်န့ၣ်စူၤလီၤန့ၣ် နတမ့ၢ်လၢကၠီအူလီၤဂီၤဂၤ, ဂီၤဂၤတမ့ၢ်ဘၣ်, နဝဲကၠီအူလီၤဝဲဒ်သိးဒီးမုၢ်ဆ့ၣ်မုၢ်ဂီၤမူခိၣ်စူၤ, ယိဖိလီၤ စူၤ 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 နကနၣ်တဘျီဖိလီၤတၢ်, မ့မ့ၢ်လၢဖါတံၢ်သးပှၢ်လၢအစိာ်ဝဲဖဲန့ၣ်တကျိာ်န့ၣ် လီၤဘှံး လီၤဘှံး လီၤဘှံးလီၤလီၤမၤဝဲန့ၣ်, မိၤဆိစီၤကဲကွၢ်လီၤတဘျီ, အဘျီဘျီနကနၣ်တၢ်ဘှံးတၢ်ဘှီးန့ၣ် အ့ မိၤဆိစီၤကဲ အဖိခွါခံဂၤန့ၣ် ကဖျဲးနၤပၢ် ဒီး ပှၤမုၢ်ကီၢ်တဂၤဟဲတဲဖဲဒၣ်ဒ်အံၤ သးကလၤဘူးဟးလိာ်နၤ, ဘၣ်မနုၤအဃိလဲၣ် ဟဲတဲဒၣ်ထံၣ်န့ၣ် အကလုၢ်ဒီးလီၤကဟုလီၤကညီတၢ်လံပၢ်, အဃိန့ၣ်ဒီးပှၤသးဖုးမၤဆၢဖုညါက့ၤနၤ, အပၢ်တဲအီၤဖိခွါဧၢ, တၢ်လၢမုၢ်ခံမုၢ်နၤအံၤန့ၣ် ကါအံၤလီၤပၢ်တဲ, အဃိန့ၣ်ဒီးတမံၤဂ့ၤတမံၤဂ့ၤ ဘၣ်ဒီးပဟဲဝဲလၢတၢ်လီၢ်တၢ်ကျဲ ပဟဲဖဲးခုးဖဲးသံတတီၤဒုး အဝဲကကဲဝဲဘၣ်ဒီး တၢ်လီၢ်လၢအိၣ်ဒီးကူအိၣ်ဒီးကစၢ်, အဃိန့ၣ်ဒီးပၢ်ဒီးစ့ခံဒုလံ, လၢညါပၢ်စ့တဒုန့ၣ် ကဲဝဲဘီၣ်သိၣ်ဝံဘီၣ်သိၣ်နါ, မ့ၢ်နတဘျီညါဒီးဖုသးပှၢ်ဖါတံၢ်သးပှၢ်ဂၤဒီးတပူၤဘၣ်ဘၣ်, ရံးထၢၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤပၢ်ဒီး ပကဘၣ်မံဘၣ်ဂဲၤလၢသု တဘျီန့ၣ်တဲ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 ဒၣ်တကတၢၢ်ဒီး လၢမူခိၣ်ဆူၣ်ကၠီၣ်ဆူၣ်ကၠီၣ်ကျါန့ၣ် တၢ်ဟဲစံၣ်သီၣ်မး ဖျဲးဖျါ ဖျဲးဖျါ ဖျဲးဖျါနၤ, ဟဲစံၣ်ဟဲစံၣ်တုၤလၢဒဲခီၣ်ထံးလီၤဒီးကိးဒီး ဝ့ပှၤဖုပှၢ်, ဝ့ပှၤဖုပှၢ်, ဝ့, မ့မ့ၢ်လၢမိၤဆိစီၤကဲန့ၣ် ကနၣ်လၢ အ့ ကွၢ်လီၤမ့ၢ်လၢအမါနၤဧၢ, အဖိခွါခံဂၤန့ၣ်လဲၤကွၢ်လီၤ ဧၢ ဖျီၣ်မိၢ် တဘျီန့ၣ် နမ့မ့ၢ်လၢမိၤဆိစီၤကဲအမါန့ၣ် ဟဲစံၣ်ဝ့ပှၤဖုပှၢ်ဧၢ တလူၤလီၤန့ၣ်အဃီတကဲကဲနၤ, ဝဲလၢမိၤဆိစီၤကဲန့ၣ် တနီၣ်ထၢၣ်သးဒံးဒီး အဝဲအဖိခွါဒိၣ်ဂၤန့ၣ် တလူၤလီၤမးဃီကရူၢ်ပူၤန့ၣ် ဝဲလၢမိၢ်ဧၢ ဟဲထီၣ်မ့ၢ်ချ့, တဘျီန့ၣ်နကနၣ်န့ၣ် မိၤဆိစီၤကဲတဲချုးလၢၤဝဲလဲၣ်, အဖိခွါန့ၣ် တလူၤလီၤမးဃီကရၢပူၤထံၣ်န့ၣ် ဝ့ၢ်မုၢ်ပှၢ်ကံတဘီန့ၣ် ဟဲထီၣ်စံၣ်မးဃီဃာ်ဃီဃာ် ဝ့ၢ်ဟဲထီၣ်စံၣ်တအုးလီၤတဒဲပူၤန့ၣ် ပာ်ယူတပျုၢ်လီၤဝဲ, မိၤဆိစီၤကဲအဖိခွါန့ၣ်လၢခိၣ်လာ်ဒဲနၤကရၢပူၤ, ဝ့ၢ်ဟဲဝးတၢ်လၢဒၢးပူၤန့ၣ် ကဲဝဲမိၤဆိစီၤကဲအမါနီတဘျီလၢဝဲလဲၣ်, ကဲထီၣ်မးလၢတၢ်သူသူမိၢ်ပှၢ်ပီတဃာ်ဖးဒိၣ်တဒု တဲဝဲဒၣ် ကဲထီၣ်လၢပီတဃာ်တဒုန့ၣ် ဝ့ၢ်တခွံခွီၣ်ဝ့ၤဝီၤဝဲမိၤဆိစီၤကဲဖဲန့ၣ်ဒၢးပူၤန့ၣ်, မ့ၢ်အဒဲကပူၤအဒဲကပၤလီၤပှီၢ်လၢာ်ပျ့ၤန့ၣ် မိၤဆိစီၤကဲဒုးပှ့ၢ်ဃုပလၢၢ်ပလၢၢ်ပလၢၢ်က့ၤဝဲဒၣ်န့ၣ်, မ့ၢ်ကျိလဲၤဖျီက့ၤ ဝးလဲၤဖျီက့ၤလဲၤပျဲၤသ့ၣ်ညါဘၣ်, တၢ်တကးအံၤလီၤလၢဒဲဖီလာ်ထံးန့ၣ်, ဝ့ၢ်မ့မ့ၢ်လၢအဖိခွါခံဂၤန့ၣ်ဒုးဝ့ၢ်ကတၢၢ်နၤ ပလၢၢ်ပလၢၢ်ပလၢၢ် နကနၣ်တဘျီဖိ အပလၢၢ်ဘၣ် အ့ၣ်ကျိယကျိန့ၣ်, အကျိထီၣ်ဒုးဒီးက့ၤဝဲအကျိဒ်န့ၣ်, မ့မ့ၢ်လၢတၢ်တၢ်မုၢ်ဃၢ်တဒုန့ၣ် အဝဲတခွ့လီၤလၢဟီၣ်ခိၣ်လိၤန့ၣ်, ပစံးဘံၣ်စံးတံၢ်ဝ့ၢ်မၤဒၢၣ်ဝဲမိၤဆိစီၤကဲအဖိခွါခံဂၤန့ၣ် ဒီးတအီၣ်ဒီးတအီၣ်ဝဲဒံးက့ၤဘၣ်နၤ, ဝဲဘံၣ်ဘံၣ်စံၣ်စံၣ်ထူတံၢ်ယီၤတံၢ်မၤဒၢၣ်ဝဲန့ၣ် မိၤဆိစီၤကဲအဖိခွါခံဂၤန့ၣ်ဒုး ကလၤဟးရံးဝဲလၢပျၢၤလံ နကနၣ်မိၤဆိစီၤကဲန့ၣ်တုၤလၢန့ၢ်ဝဲအကျိန့ၣ် နပညိၣ်ဝဲပညိၣ်ဝဲပှၤတစဲဒံးဘၣ်နၤ, တစဲဒံးဘၣ်နၤ, ဒွးဝဲလၢမဲာ်စဲတထံၣ်ဒီးကပျၢ်ဝဲလၢလၢကဒၢနၤနၤ တဘျီန့ၣ် မိၤဆိစီၤကဲန့ၣ်ပဆံး, ဆံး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  မ့မ့ၢ်လၢ တၢ်မုၢ်ဃၢ်တဒုန့ၣ်နၤ, အဝဲပတပျ့ၤဝဲပှၤဖိဖဲန့ၣ်ခံဂၤန့ၣ် ရံးလီၤဒုးအိၣ်တ့ၢ်မိၤဆိစီၤကဲတဂၤန့ၣ်, ဝါ နကနၣ်တဘျီန့ၣ် အဝဲကွၢ်ဃီၤမိၤဆိစီၤကဲန့ၣ်, မဲာ်သးချံနိၣ်မၤဂီၤအုၣ်ကလးတဘျီန့ၣ် အဝဲဟဲကီၤညါထု, ထု, ထုန့ၣ် လၢခါဒီးဝဲခီၣ်န့ၣ် ပှဲၤဒီးသၢခါဒီး မိၤဆိစီၤကဲန့ၣ် ဆံးလိၤလိၤခဲန့ၣ် ခိၣ်တိသးဒီးခိၣ်တိသးန့ၣ် မဲာ်တူၢ်ခိၣ်န့ၣ် မိၤဆိစီၤကဲန့ၣ် အကျိပအိၣ်ဒီးမးဖဲန့ၣ် တထံၣ်ဒီးယနၤဧၢနၤ ဒီးတုၤလၢမိၤဆိစီၤကဲန့ၣ် အကျိပအိၣ်ထီၣ်ဝဲဖဲန့ၣ်တထံၣ်ဘျီဃီန့ၣ် နဝ့ၢ်တၢ်မုၢ်ဃၢ်ဖးဒိၣ်ဒ်န့ၣ် ကိးပသူဝဲလၢကလုၢ်ဖးဒိၣ်န့ၣ် နရံးအီထီၣ်ခိၣ်တချီခံဖု လၢရံးလီၤဝဲဖုန့ၣ်သံလီၤဝဲတဘျီဃီန့ၣ် မိၤဆိစီၤကဲခးဝဲလၢကျိချံတၢ်အူတၢ်ပီးလၢအဆူၣ်နၤဧၢ တဘျီဘျီဒီး ပှၤလဲၤလဲၤစ့ၢ်ကီးဝဲလၢအဖိခွါခံဂၤန့ၣ်အိၣ်န့ၣ် ကိးဝဲထီၣ်မး ဖိခွါဧၢ ဖိခွါ, ဖိခွါဧၢ, အဖိခွါခံဂၤန့ၣ်ဒုးကလါဟးဒီးပသံတယုၢ်ဘၣ်ဝဲသးနၤ, ဝဲတဘျီန့ၣ်က့ၤကၠီဒီးဝဲလၢဒဲပူၤလံ, က့ၤပအုလီၤဝဲလၢဒဲပူၤဝံၤလီၤဒီး ထုးဒီးက့ၤခီရၤပူၤ, အဝဲထုးဒီးက့ၤခီတဘျီန့ၣ် နကနၣ်နၤ ပှၤဝဲထုးကွၢ်လၢထၢၣ်ပူၤန့ၣ် ထုးဒီးဝဲလုၢ်ဝါဖဲန့ၣ်တခူၣ်, ထုးဒီးဝဲလုၢ်ဝါဖဲန့ၣ်တခူၣ်လီၤန့ၣ် ပဘံတံၢ်န့ၢ်ဝဲအဖိခွါစုန့ၣ် ဘံတံၢ် ဘံတံၢ် ဘံတံၢ်ဝဲဝံၤ နကနၣ်ဝဲရူဒီးတၢ်အူတၢ်ပီနံၤနူၤ နံၤနူၤ နံၤနူၤ နံၤနူၤနၤ, ရူဒီးတၢ်အူတၢ်ပီဝံၤတဘျီဘျီန့ၣ်ဒီး ကနၣ်ဝဲန့ၣ် အဖိခွါခံဂၤဒုးတဂၢၢ်ဒီးဒံးဘၣ်နၤ မၤန့ၢ်ဝဲထံဖဲန့ၣ်တခွး အဝဲရူအဝဲတၢ်အူတၢ်ပီနံၤနူၤ နံၤနူၤ နံၤနူၤလၢထံတခွးန့ၣ်အပူၤလီၤဒီး ပှၤဝဲပြိဝဲဒၣ်အဖိခွါ မဲာ်သးလိၤ ခိၣ်လိၤ စုလိၤ ခီၣ်လိၤန့ၣ် အူဝဲအူဖး အူဖးဖဲန့ၣ်ခံဂၤန့ၣ် ပြိပြိပြိဝဲတဘျီဖိန့ၣ် အဖိခွါခံဂၤန့ၣ် ကသါထီၣ်က့ၤမးလၢခိနၤ, ဝါ တုၤလၢအဖိခွါခံဂၤန့ၣ် ကသါထီၣ်လၢခိလီၤဒီး အပၢ်ဒီးသးကလၢထီၣ်မးကဲနၤ တဘျီန့ၣ် မိၤဆိစီၤကဲန့ၣ် နကနၣ် Gillette Labs is just a fancy looking Fusion 5? No, it ain't. It's Gillette's best shave, and its ultra sharp blades last 50% longer. Hey, Joe, come feel my cheeks. Dad. Gillette Labs, the best a man can get. Get it while you can. Where do Jolly Ranchers get their huge fruit flavor? That one's gonna make a lot of gummies. Dang, he's good. Jolly Rancher gummies made with huge fruit flavor. အဝဲပဒူၣ်ပဒ့ၣ်ပထုကဖၣ်သးကမဲာ်တဘျီဖိန့ၣ် ပဆံးဆံးဘံၣ်ဘံၣ်ဝဲအဖိခွါခံဂၤန့ၣ် အဖိခွါခံဂၤန့ၣ် ပဂၢၢ်ထၢၣ်မးနၤ, တုၤလၢအဖိခွါခံဂၤန့ၣ် ပဂၢၢ်ဒီးနီၢ်သးတဘျီန့ၣ် နဝ့ၢ်ကသါဟိကသါဟဲမလ့ ပၢ်ဧၢ, တၢ်မနုၤသူသူဖးဒိၣ်မုၢ်ကတဒုလဲၣ်. အပၢ်တဲအီၤ ဖိခွါဧၢ, နီၢ်သးဟီ နီၢ်သးဟီ ကၠီထံသး ကၠီထံသး တၢ်တဒုန့ၣ်သံဖးယံာ်လံ ဖးပၢ်ကအုၣ်အီၤသံလံနၤ, ဝ့ၢ်မ့ၢ်ဧါနၤ, သုသ့ၣ်ခံဂၤန့ၣ် လဲၤကွၢ်တၢ်ပသံသူၣ်က့ၤနၤ, တၢ်မုၢ်ဃၢ်ဖးဒိၣ်တဒုဒု ဝ့ၢ်နၢပှၢ်မးဖဲန့ၣ်ထံၣ်န့ၣ် နသံဝဲဖဲန့ၣ်ပူလူၤကူယၤ တဘျီန့ၣ် အပၢ်တဲအီၤ ဖိခွါ, နသုခံဂၤန့ၣ် ကဲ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  ပတီၢ်လီၤဃီ ပတီၢ်လီၤဃီ, သုသ့ၣ်ခံဂၤန့ၣ် ပတီၢ်လီၤတမံၤ ဒီးဝဲန့ၣ် ပှၤတဘျီညါဒုး ကလိကလိမးလၢမံဝဲကန့ၢ်န့ၣ်, မ့မ့ၢ်လၢမိၤဆိစီၤကဲန့ၣ်နၤ, တချုးလၢအဝဲမံဘၣ်န့ၣ်ဒီး ဝၤန့ၢ်က့ၤအဖိခွါကလါန့ၣ်, ဝၤန့ၢ်က့ၤဝဲဝံၤ ဆဲးဒီးဝဲကျိဝးရူဒီးပာ်ဝဲတၢ်အူတၢ်ပီဝံၤတဘျီန့ၣ် အဝဲတီၢ်လီၤဒီးမံညါယံာ်လီၤနၤ, သုသ့ၣ်ခံဂၤန့ၣ်မံ မံမံန့ၣ် ပတုၤက့ၤလၢမုၢ်ဝါထီၣ်န့ၣ်, ဒီးတုၤက့ၤလၢမုၢ်ဝါထီၣ်တဘျီဒီး တၢ်တဲဝဲပှၤမ့ၢ်ဘၣ်ဃးလၢနီၢ်ဒီတနၤန့ၣ် အသုသ့ၣ်မံဘၣ်ဝဲသးတစဲးဖိန့ၣ် အဝဲတၢ်မုၢ်ဃၢ်ဖးဒိၣ်တဒုန့ၣ် အတၢ်လီၤမၢ်ယီၤက့ၤနၤ, မ့ၢ်မတၤဒုးဟဲဟံး မတၤဒုးဟဲဟံးဒုးသ့ၣ်ညါဝဲ တဲဝဲအတၢ်သံလီၤဒီးတၢ်ဘၣ်တၢ်လီၤဘှံးလီၤမၢ်တစိၤယၤသု, တၢ်မုၢ်ဃၢ်န့ၣ်က့ၤတၢ်ဝံတၢ်ကလါယံာ်လီၤဒီး ဘျီဒီးသုသ့ၣ်ဒီဖိပၢ်သၢဂၤန့ၣ် ကၢ်လီၤသးယၤခီ ယၤခီနၤ ပၢ်တဲအီၤ ကဲဖိခွါဧၢ, နသုခံဂၤဒီး ပၢ်ဒဲးဘၣ်မၤအါထီၣ်တၢ်လဲၤခီဖျိတကဲး နသုညါဘီၣ်ညါစၢ်ဒံး, အဃိန့ၣ် ပၢ်တဲတၢ်လၢမုၢ်ခံမုၢ်နၤန့ၣ် ကၠီသူဂ့ၤကၠီဝါဂ့ၤ ပှၤတဂၤဂ့ၤတဂၤဂ့ၤ မ့ၢ်ဟဲလၢသုအိၣ်, မ့ၢ်ဟဲသံကွၢ်မ့ၢ်ဂ့ၤ ကိးမ့ၢ်ဂ့ၤ ကွဲမ့ၢ်ဂ့ၤ ကွဲန့ၣ်လွဲန့ၣ်န့ၣ် တဘၣ်စံၣ်လီၤတဂ့ၤ, နကဘၣ်ဆိကမိၣ်ဆိကမ့ၢ်ထီ, ဒ်သိးမဟါန့ၣ် မိၢ်န့ၣ်ဟဲကိးဘၣ်မ့ၢ်ဧါ, မိၢ်န့ၣ်ဟဲကိးနသု, ဖိခွါဒိၣ် နၤန့ၣ်နၢ်ချ့စုချ့, နတလူၤလီၤမၤဃီတဘျီဃီ, နဆိကမိၣ်နမုၢ်နၤခီတဘၢဘၢန့ၣ် နမိၢ်ဟဲဝဲကဘူးဧါ, နမိၢ်တဟဲဘၣ်, နမိၢ်ဘၣ်ကွၢ် နပုၢ်လၢန့ၣ် ပုၢ်ဆံးကျါန့ၣ် နမိၢ်တဟဲဘၣ်. အဃိန့ၣ် အဖိခွါန့ၣ်ဆိကမိၣ်ယၤခီယၤခီအါ, နပၢ်န့ၣ်တဲတၢ်န့ၣ်မ့ၢ်နီၢ်ကီၢ်နီၤ အမ့ၢ်ဝဲသ့ ဖိခွါဆိကမိၣ်အမ့ၢ်ထံ, မုၢ်နၤခီတဖၢမီၤန့ၣ် နမိၢ်တဟဲဘၣ်. လၢခံဧၢ ပၢ်ဒီးလၢခံဒုးသးပကပလီၢ်သး ကမၤဂ့ၤဒီးတစဲးဖိတဲဝဲ. တဘျီန့ၣ်အပၢ်န့ၣ် ပှၤဟးပိာ်ဝဲအပၢ်ခံန့ၣ် ဟဲအိၣ်ဝဲဒၣ်အပၢ်လၢခုပူၤန့ၣ်အပၢ်န့ၣ် အတၢ်ဃုအီၣ်ဃးအီၤကတၢၢ်န့ၣ်, အသုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် တၢ်တဲဝဲပှၤမၤလိဝဲတၢ်ဘၣ်ဃးလၢ တၢ်ကူၣ်ဘၣ်ကူၣ်သ့လၢဟးလၢခိပူၤပှၢ်ပူၤတကပၤ, ဒီးတၢ်ကွဲန့ၢ်လွဲန့ၢ်မ့ၢ်ဂ့ၤ, တၢ်ဝံတၢ်နါလၢခိပူၤပှၢ်ပူၤတကပၤန့ၣ်, အပၢ်န့ၣ်မၤလိမၤလိကၠီန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် ပှၤန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဒ်အံၤ, နလၢတၢ်အါသီအတီၢ်ပူၤန့ၣ်န့ၢ်ဘၣ်ဝဲဒီဒူၣ်ဒီထၢညါ, ဘၣ်ဆၣ်န့ၣ်က့ မ့မ့ၢ်လၢတၢ်အူတၢ်ပီဒီး ပှၤ အသုသ့ၣ်ဒီပုၢ်ဝဲၢ်ခံဂၤန့ၣ် အပၢ်ဒ်တဟ့ၣ်အီၤဒံးဘၣ်, တၢ်ကွၢ်ဝဲလၢတၢ်န့ၣ် ညါဘီၣ်ညါစၢ်ဒံး, တဘျီဘျီန့ၣ်ဒီး မိၤဆိစီၤကဲန့ၣ် အဝဲပအိၣ်ဒီးအဖိခွါန့ၣ် အိၣ် အိၣ်ဒုးပှၤကွၢ်ဝဲအဖိခွါခံဂၤတၢ်အိၣ်သးဒုး ဘၣ်ဒီးတၢ်အံၤဒုး သးတၢ်သ့တၢ်ဘၣ်လၢအိၣ်ဒီးသးကျါဒုး မုၢ်တနံၤဒုးသးဘၣ်ဟ့ၣ်လီၤသးဖိခွါလီၤ. ဖဲလဲၣ်ဂၤဖဲလဲၣ်ဂၤဒုးကဟ့ၣ်ဝဲခံဂၤဒဲးလီၤ. ဒီးအိၣ်အိၣ်ဝဲတၢ်န့ၣ် ပှၤထီၣ်ဘၣ်မၤသးဒၣ်နွံညါဆ့ တဘျီဘျီဒီးကဲဖိခွါဧၢ, ပဘုအံၤဒုးကွၢ်ဒုး ပဟဲကျီၢ်နီၣ်ဖျါမံၤဖဲဒုးန့ၢ်နီတဒူၣ်လံ, ဝါညါမးခုတလီၢ် အဃိန့ၣ်ဒီး ပကက့ၤလၢပဒၢး ပကက့ၤလၢပဒၢးန့ၣ်ဒီး ပကက့ၤအိၣ်ဘှံးအိၣ်သါနီၣ်တနွံခံနွံမ့ၢ်ဝံၤမးဒီး ပကဟဲကွၢ်က့ၤဘုဖိ ဟဲကျီၢ်နီၣ်ဖျါမံၤ အၢ ဒီး တဘျီဘျီဒုးပှၤသုသ့ၣ်ဒီဖိပၢ်သၢဂၤန့ၣ် နကတၢ်ဘုဘ့ၣ်ခးသးဒုးလၢက့ၤလံအနၤ အဃိန့ၣ်ဒီး ကတဲာ်ကတီၤထီၣ်က့ၤဝဲကျိချံပှာ်သးဝံၤဒီးသုသ့ၣ်န့ၣ် ဟဲက့ၤန့ၣ် ဟဲက့ၤလၢကျဲခါဒုးတမ့ၢ်ဟဲက့ၤကလီက့ၤဘၣ်, တၢ်တဂီၤန့ၣ် ဟဲက့ၤခးဝဲထိၣ်ဂံၢ်ဆီမံၤလံာ်လူၢ်တိၤဃဲ ဆၣ်ဖိကီၢ်ဖိလၢအဆံးတကလုာ်န့ၣ် ဟဲက့ၤခးဝဲန့ၣ်န့ၢ်မးတဂၤတဝံၤက့ၤနၤ, ဟဲက့ၤဝဲတုၤလၢဒၢးဘျီန့ၣ် နပှၤ အါနၤမ့မ့ၢ်လၢအမါဒုး အတၢ်အိၣ်မးဖုရူဖုရူနၤ, ဘၣ်မိၤဆိစီၤကဲန့ၣ် အဝဲကွၢ်ဝဲအမါလီၤဆီနၤဧၢ, ဝဲအမါန့ၣ်အတၢ်ကွၢ်မးအီၤတဘျီ တဘျီတဘျီ ဟဲက့ၤတဲတၢ်ဒီးအမါန့ၣ် အမါတတဲဆၢအီၤဘၣ်နၤ တဘျီန့ၣ် အဝဲကးအမါနၤ အဲလဲၣ်နၤပှၤမုၢ်ပှၢ်, ဒီးတၢ်တကတီၢ်အံၤဒီး ဖဲလဲၣ်နၤမုၢ်ထူၣ်အံၤဒီး သးဟဲက့ၤတုၤသးကွၢ်နၤ နကွၢ်မးသးတဘျီတဘျီတဘျီ မ့ၢ်နကွၢ်မတၤလဲၣ်နၤ ဘၣ်မတၤလဲၣ် ပှၤမုၢ်ပှၢ် ဘၣ်မံၤမံၤဝဲနၤ အမါကွၢ်ထံကွၢ်ထံကဟ့ၣ် ပှၤဖုပှၢ် နဟဲက့ၤနတဲတၢ်သီၣ်မနံနူမနံနူဒီး နဒံၣ်နဖိနဖိခံဂၤန့ၣ် တၢ်အံၤ နကဲပှၤကညီနီၢ်ကီၢ်လၢ်နၤ, တဘျီန့ၣ် မိၤဆိစီၤကဲတဲအီၤ အါ ပှၤဖုပှၢ် ကဲပှၤကညီနီၢ်ကီၢ်ဝဲသ့, မ့ၢ်တကဲပှၤကညီနီၢ်ကီၢ်ဘၣ် ဘၣ်လီၤနတၢ်န့ၣ် တၢ်ဂ့ၢ်တၢ်ကျိၤမနုၤကဲထီၣ်သးလဲၣ်နၤ, တဘျီန့ၣ်အမါတဲအီၤ အါ ပှၤဖုပှၢ်ဧၢ နတၢ်န့ၣ် နဟး ယံာ်တလၢပှၤတၢ်ကီတၢ်ခဲကဲထီၣ်ဘုသးဒံးအါ, ဂ့ၤကလၤလၢသးတက့ၤသံဘၣ်ဟီနၤ, သးမ့ၢ်သံဒုးပှၤနဘၣ်ကွၢ်ပိာ်ဃဲနဖိရဲဒုးဘၣ်ဒီးနဖှီၣ်, အါ, အဝဲဟဲကဲထီၣ်လၢဒီပူၤလဲၣ်ပှၤမုၢ်ပှၢ်, တၢ်မ့ၢ်ဒုးကဲထီၣ်သးလဲၣ် တဲတထံၣ် တဲတထံၣ်, ဘၣ်တဘျီန့ၣ် အဝဲကွၢ်ဝဲအမါချၢဃံန့ၣ်, တၢ်တဲဝဲတၢ်ဘိၣ်ဃာ်ဝဲဒီးတၢ်တခါနၤ, နတၢ်သွံၣ်လီၤပှီၤယံာ်လီၤ. ဝံၤတဘျီန့ၣ် နသရၣ်ဖးဒုးသူၣ်ကနီၤသးကနီၤထံၣ်န့ၣ် ကးသံကွၢ်ဝဲအမါလၢတၢ်ဂ့ၢ်တၢ်ကျိၤနၤ, တဘျီန့ၣ်အမါတဲအီၤ ကဲပှၤဖုပှၢ် ဖဲမဟါကအုနီၢ်တသီခံသီအပူၤကွံာ်န့ၣ်, ပှၤသးထံၣ်လၢနဟဲက့ၤနၤဧၢ, နဟဲက့ၤဒီးနဖိခွါခံဂၤန့ၣ်တပာ်တၢ် A Sweet Tarts robe so sweet, you'll pucker. Sweet Tarts, dare to combine. Look at how Oral-B Electric cleans 100% better than regular brushes. It's time to switch. နဖိခွါခံန့ၣ်ခံဂၤန့ၣ်တပာ်ဘၣ်န့ၣ် နဟဲက့ၤန့ၣ် နထၢၣ်တပာ်ကျိတပာ်ဝးတပာ်ဘၣ်, ဒီးသးကွၢ်နၤလီၤတိၢ်လီၤဆီက့ၤနၤ, ဝဲသးကွၢ်နၤတၢ်န့ၣ် အတၢ်မုၢ်ဟါလီၤနၤ ဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်, သးကွၢ်နၤန့ၣ် ဟဲက့ၤန့ၣ် နကိးသးအါနၤ ဒီးပှၤမုၢ်ပှၢ်ဧၢ, လဲၤလူၤက့ၤဒီးသးဖိခွါခံဂၤန့ၣ်စ့ၢ် တဲဝဲအတၢ်ဘၣ်မတၤလဲၣ်နၤခဲဒုး မ့မ့ၢ်လၢသးဒုးသးကွၢ်ကွၢ်ဃီၤနၤလီၤတိၢ်လီၤဆီနၤ, နတဲတၢ်ဒီးသးန့ၣ် မ့ၢ်နၤ နမဲာ်သၣ်ချံန့ၣ်တဖျါဆံးနီတထံၣ်ဘၣ်အဂၤတမံၤန့ၣ်, တၢ်လၢနၤဒုးပှၤသးသ့ၣ်ညါ နမ့ၢ်ဟးလၢခူပူၤပှၢ်ပူၤတၢ်လီၢ်တတီၤဂ့ၤတတီၤဂ့ၤန့ၣ်, မ့ၢ်ဘၣ်ဃးလၢနကျိနဝးနထၢၣ်နမီၢ်ဒုး, နတပာ်တ့ၢ်နီတဘျီဘၣ် နတသးပ့ၤနီၣ်ဘၣ် နတၢ်တလီၤမၢ်လီၤမၢ်တန့ၢ်ဘၣ်, တၢ်တဘျီညါန့ၣ် ပှၤ နတၢ်နတဲလၢ နကျိနဝးန့ၣ် တလိၣ်မးနဘၣ်တဲဘၣ်, နဟဲက့ၤနခီၣ်ဖံးမးနတဒိးဘၣ်န့ၣ်, အဃိန့ၣ်ဒီး ပှၤသးနးဒုးနးတဘူၣ်က့ၤဘၣ်နၤ, နကွဲကွဲကွဲသးလီၤဒီး ပှၤမၤတဘၣ်နၤ သးကၠီၤမးဒီးဃဲၤတဘ့ၣ်, သးကၠီၤဒီးဃဲၤတဘ့ၣ်လီၤဒီး ဖဲန့ၣ်ခါဒီး ဘၣ်နဖိဒိၣ်မုၢ်န့ၣ် အဝဲဟဲအိၣ်လၢဒၢးန့ၣ် သးမၢအိၣ်ခိးစၢၤသးဖိန့ၣ် လဲၤလီၤဝဲန့ၣ်, သးလဲၤပျၢ်ခံ သးလဲၤတလီၢ်ခံန့ၣ် နလဲၤတၢ်မဲာ်ညါန့ၣ် လဲၤလဲၤတဘျီဖိန့ၣ် နအိၣ်ပတုာ်နၤ, လၢနအိၣ်ပတုာ်န့ၣ် သးနၢဘၣ်လၢဘီၣ်သိၣ်အကၠိန့ၣ် သးပာ်သံကီးမးနချၢဃံန့ၣ် ထီၣ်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 ဒ်န့ၣ် ဝ့ၢ် နကွၢ်ဘူၣ်ဝဲလဲၣ်, သးဖးဂီၤနချၢဃံလၢဃဲၤဒ်န့ၣ် နနကိးပာ်သူလီၤပတီၢ်နကလုၢ်တသီၣ်လၢပှၤကညီဒီးသီၣ်လၢဘီၣ်သိၣ်ကလုၢ်န့ၣ် သးဟဲက့ၤစံၣ်ညါမးထူၣ် ထူၣ်ထူၣ်ထူၣ် သးတခွ့တဘျီဃီလၢဒၢးပူၤန့ၣ် နံၣ်လီၤလူၤဆ့လီၤသွါသ့ၣ်ညါဘၣ်, သးတခွ့တဘျီဃီလၢ ဒၢးပူၤဘျီန့ၣ် သးထုးဒီးမၤဃီရၤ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  သးပ့ၤမၤကျဲ ခြီခြါဖူ ခြီခြါဖူန့ၣ် သးပ့ၤကျဲခဲလၢာ်ခဲဆ့ နကနၣ်ပှၤမုၢ်နၤခီဒီတနၤန့ၣ် ပှၤဖုပှၢ်ဧၢ, သးပလံၤမးဒီးတၢ်ဟီၣ်တၢ်ယၢၤန့ၣ်, အဃိန့ၣ်ဒီး အဂၤတမံၤန့ၣ် သးသူၣ်ကိၢ်သးဂီၤ သးသူၣ်ကနီၤသးကနီၤက့ၤ သးခီလၢနကဟဲက့ၤနၤ, ဝါ တဘျီဘျီဒီးအဝၤကဒီး ပှၤမုၢ်ပှၢ် နတၢ်န့ၣ်တဲတဂ့ၤအီၤ, ဘီၣ်သိၣ်ဒုတဝၢ်နၤဘၣ် နချၢဃံတခါန့ၣ် နဘီၣ်နတၢ်သွံၣ်လီၤပီၢ်ယုာ်မးမတၤလီၤ. ဝါ တၢ်တဲအီၤပှၤဖုပှၢ်ဧၢ, တၢ်ခါဒ်တမ့ၢ်ဘီၣ်သိၣ်ဝၢ်သးဘၣ်နၤ သးကစၢ်ဃုဒီးဒၣ်ဝဲဃးလီၤ, ဒီးနတၢ်န့ၣ်ဘၣ်လီၤ. အတၢ်ဘၣ်တဃီတဃီန့ၣ်, သးပလံၤတၢ်စံၣ်ဒိၣ်တပှၢ်တၢၢ်န့ၣ် နသးတဟဲက့ၤထီၣ်ဃီလၢၤဘၣ် သးတခွ့တဘျီဃီလၢဒၢးပူၤနၤ, အဝၤတဲအီၤအလၢ်မ့ၢ်ဘၣ်လဲၣ် ပှၤမုၢ်ပှၢ် နတၢ်န့ၣ်ဒၢးခီၣ်ထီတဘၢဘၢန့ၣ် နတခွ့ထီၣ်ပာ်ဟဲကလဲၣ်နၤ အလၢ်ပာ်ဝဲသ့တဲဝဲ, သးဟဲက့ၤထီၣ်တလူၢ်ဃီဃီတဘျီဃီညိထီၣ်လၢဒၢးပူၤန့ၣ် သးလီၤဃံၤလၢချၢဃံမနၤ ခြါဖီအူၣ်လၢဖံဒါခိၣ်န့ၣ်, သးချၢဃံဘၣ်တပှၢ်မးဒီးဃီဒ်န့ၣ် နသးကိးမံလ့နၤ နာ်က့ဒုးသးမၤတဘၣ်ဘၣ်. အဃိန့ၣ်ဒီးသးဘၣ်အိၣ်ကၠီတုၤလၢမုၢ်ဝါဒီးနၤ, တုၤလၢမုၢ်ဝါဒီးတၢ်လီၤမၢ်ဒီးသးလဲၤလီၤ တဝီပူၤလဲၤဃ့တၢ်မၤစၢၤလၢတဝီသးပှၢ်ဘျီဒီး, သဝီသးပှၢ်န့ၣ် တၢ်မၤန့ၢ်သးက့ၤ, မၤန့ၢ်သးဒီးကသံၣ်ကသီကျၢၤဝဲတက့ၢ် တကဲတမှဲတၢ်အူတၢ်ပီဘၣ်န့ၣ်, အဃိန့ၣ်ဒီးဘိးန့ၢ်သး ကကနနက့ၤလီၤ. ဒီးအအံၤခံသီပူၤကွံာ်ဒီးန့ၣ် ဟဲက့ၤညီ မ့ၢ်လၢမုၢ်နၤခီဒုးတဲတဂ့ၤ ပှၤဖုပှၢ်, ဘီၣ်သိၣ်န့ၣ်ဟဲကညီကိးမုၢ်နၤန့ၣ်, အိ ကန့ၣ်, ကဲ တမံၤဂ့ၤတမံၤဂ့ၤဒုး, သးဟဲက့ၤတလိၣ်ကိၢ်လၢၤဘၣ်. တဘျီန့ၣ် နမ့မ့ၢ်လၢမိၤဆိစီၤကဲန့ၣ် အဝဲသ့ၣ်ညါဝဲနၤဧၢ, တၢ်ဝဲတလိၣ်ညါဘၣ်. တဘျီန့ၣ်ဒီး အဝဲန့ၣ် မၤန့ၢ်ဝဲဒၣ် တၢ်ကံးညာ်တက့ၢ်. အဝဲမၤန့ၢ်ဝဲတၢ်ကံးညာ်တက့ၢ်န့ၣ် ပှၤစဲးလီၤဝဲတတီၤ ခဲန့ၣ်အဒၢးဃီၣ်ခိၣ်ဒၢးကပၤန့ၣ် ကဲဘံဃာ်ဝဲဟံၣ်ထူၣ်ဖဲန့ၣ်တထူၣ်, ရူးလီၤဝဲတၢ်အူတၢ်ပီနံၤနူၤ နံၤနူၤ နံၤနူၤ နံၤနူၤနၤ ဒ်သိးဒီးပကတဲယၤလဲၣ် တၢ်ဝံတၢ်နါ တၢ်အၢတၢ်သီတမံၤဂ့ၤတမံၤန့ၣ် ဟဲထီၣ်ယီၢ်ဝဲအဒၢးပူၤတန့ၢ်ဘၣ်န့ၣ်နၤ, အဝဲန့ၣ်ပာ်လီၤဃာ်ဝဲတၢ်အူတၢ်ပီဖဲန့ၣ်ဃဲ, ပာ်လီၤကွၢ်အ့ကွဲးဖဲန့ၣ်တခါ တဘျီန့ၣ်ဒီး အဝဲန့ၣ်ပှၤပဃဲးလီၤကွၢ်ဝဲအမါချၢဃံန့ၣ် ပှၤဘိးန့ၢ်အတၢ်ဘူဘျါညါက့ၤလံနၤ, အတၢ်အိၣ်လၢသွံၣ်တစဲးဖိတမှဲးဖိလီၤ. လၢဒၣ်အဝဲအအိၣ်ဝဲဒၣ်မါန့ၣ် အိၣ်အိၣ်အိၣ်ဝဲဖဲန့ၣ်ထီၣ်ဘးသၢသီနၤလၢ သၢသီတသီန့ၣ် တၢ်တဲဝဲပှၤဒူဖိတဝီဖိန့ၣ် အိၣ်ဒီးဝဲတဂၤက့ၤနၤ အတၢ်လဲၤဃုအီၣ်တၢ်နၤ, အဝဲလဲၤဃုအီၣ်တၢ်န့ၣ် ဘၣ်မုၢ်ဟါလီၤကန့ၣ် အဝဲဟဲက့ၤနီၢ်ကၢ်ဒီး ဟဲက့ၤကျဲန့ၣ် တဘူးတယံၤဒီး ပကတဲယၤလဲၣ် မိၤဆိစီၤကဲအဒၢးကပၤလီၤ. မ့မ့ၢ်လၢမိၤဆိစီၤကဲဒုး အကျိချံပှၤသးသ့ၣ်နီၤ ပာ်ဝဲထီမး တံၤလီၤပာ်ဝဲဝံၤလၢာ်လံ ပာ်ဝဲလၢတပှၢ်ခိၣ်ဂီၤဒီးဝဲကကနးနးလီၤ. ဒ်သိးဒီးအဖိလၢအဆံးတကျါန့ၣ် ဖီၣ်ဝဲသုတတုၤန့ၣ် နကနၣ်ပှၤတဘျီဖိလီၤန့ၣ် နမ့ၢ်ပှၤတဝီဖိတဂၤန့ၣ် လဲၤဃုအီၣ်တၢ်ဟဲက့ၤန့ၣ်န့ၣ် နမ့ၢ်မၤကဒီးဒ်လဲၣ် နမ့ၢ်ပၢ ကီးပာ်သူလံနၤဧၢနၤ, ကီးပာ်သူမ့ၢ်ကီးပသူ, ကီးပာ်သူမ့ၢ်ကီးပသူနၤဝဲ ဟဲက့ၤက့ၤန့ၣ် ဘူးထီၣ်ဘူးထီၣ်ကီးပာ်သူတန့ၣ် တဝီပူၤဒီးဟူမးဒီတဝီယံၤနၤဧၢ. န့ၣ် မိၤဆိစီၤကဲန့ၣ် တမၤယံာ်မၤနီၢ်သးဘၣ်, အဝဲဝံထီၣ်ဝဲထၢၣ်ဖျၢၣ်ဒီး ကၠီဒီးဝဲအကျိန့ၣ် ကဲဖိခွါဧၢ, အိၣ်ခိးပာ်နမိၢ်နသုကနၤအီၤ ကတီၤဘၣ်နသုကျိၣ်သုဘၣ် စံၣ်လီၤနီတဂၤတဂ့ၤနီၤ တုၤလၢသးမ့ၢ်ဟဲက့ၤမး န့ၣ် ဘျီန့ၣ် တၢ်မိၤဆိစီၤကဲန့ၣ် တခွ့လီၤမးဆူၣ်လၢလၢကပီၤကျါန့ၣ် လဲၤလီၤကညါထူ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  ပှၤဝဲလဲၤစံၣ်ဝဲခါန့ၣ် နလၢပှၤကိးပာ်သူသီၣ်အလီၢ်န့ၣ် တၢ်တဲဝဲပှၤတဝီဖိလၢပှၤခိၣ်ပှၤဃၢၤဖဲန့ၣ် အိၣ်ကဲဃုဂၤနွံဂၤန့ၣ် ပှၤဟဲစံၣ်သီၣ်မးနံၤနူၤ နံၤနူၤနၤဧၢ. တဘျီန့ၣ် မိၤဆိစီၤကဲန့ၣ် တၢ်တဲဝဲပှၤဖျဲၣ်တဖျဲၣ်ဒီး ခါဝဲတခါတခါန့ၣ် ဖျိးတဘူးဘၣ်. အဝဲလူၤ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  လဲၤဃီၤစံၣ်ဝဲတုၤဖဲန့ၣ် တဝီဃၢၤပှၤကတီၢ်ထံးန့ၣ် အဝဲထံၣ်မးလၢဘီၣ်သိၣ်ဖးပှၢ်တဒု နဝံ ဘီၣ်သိၣ်တဒုန့ၣ် တပြဲဘီၣ်သိၣ်ဘၣ် အဝဲအ့ၣ်ဝဲပှၤကညီတဂၤန့ၣ် ပှၢ် အ့ၣ်ဝဲဖူဖူအီၣ်ဝဲပပၢတၢ်. တဘျီန့ၣ် မိၤဆိစီၤကဲထံၣ်န့ၣ် မိၤဆိစီၤကဲအိၣ်ပတုာ်ရီယၤ လၢမိၤဆိစီၤကဲအိၣ်ပတုာ်ရီနၤ အဝဲပညိၣ်ဃီၤကျိဒီး ဒီးတလၢဘီၣ်သိၣ်တဒုန့ၣ် ပကွၢ်ဃီၤလၢန့ၣ်တပၤန့ၣ် ပှၤကညီဟဲလူၤအီၤတုၤန့ၣ် အဒိးဝဲကစံၣ်, ဒိးလၢကစံၣ်န့ၣ် မိၤဆိစီၤကဲန့ၣ် ဆံးဝဲလိၤလိၤခဲန့ၣ် ခိၣ်တိသးဒီးခိၣ်တိသးန့ၣ် မိၤဆိစီၤကဲန့ၣ် အိၣ်လၢအနၢ်တခါထံၣ်ပာ် မိၤဆိစီၤကဲအကျိန့ၣ် ပိာ်ထီၣ်မးဖဲန့ၣ်တထံၣ်လံနၤဧၢနၤ. တုၤလၢမိၤဆိစီၤကဲန့ၣ် အကျိပိာ်ထီၣ်ဝဲဖဲန့ၣ်တဘျီဃီန့ၣ် နဘီၣ်သိၣ်တဒုန့ၣ် ကိးပာ်သူမးလၢကလုၢ်ပှၤသံဖဲန့ၣ်ခံထံၣ်န့ၣ်ပှ့ၤ က့ၤစံၣ်တခွ့ဃီဝဲ ခရူၣ်ခရံာ်ရံၣ်မးန့ၣ်ထုး ဂၢၢ်ထီၣ်ဒီး က့ၤက့ၤစံၣ်ခံခါသၢခါရံၣ်ဒီးထုး ဂၢၢ်ထီၣ်ဒီးနၤ. တဘျီန့ၣ် မ့မ့ၢ်လၢပှၤဒူဖိတဝီဖိလၢအဂၤကျါန့ၣ် ဘၣ်ပာ်ယဲၢ်ဂၤဃုဂၤ ပှၤဟဲက့ၤတအုးန့ၣ် ပှၢ် ပှၤကွၢ် ဘီၣ်သိၣ်န့ၣ် က့ၤကံၣ်ဖျါဘီ ဘီရံးလီၤဝဲဖဲန့ၣ် ဂၢၢ်တရံးလီၤဖဲန့ၣ် ဂၢၢ်တနီၤဧၢ, ဒီးပှၤလဲၤကွၢ်လၢပှၤတဝီ My kids can't hide anything from me. I'm home! Especially when they've been using toilet paper that doesn't hold up. Charmin Ultra Strong has a diamond weave texture that's more durable. And it cleans better, so you can use less. Enjoy the go with Charmin. Pampers Cruisers 360 is a 360 pull-on diaper for up to 100% leak-proof fit. ဖိန့ၣ် ပှၤတဝီဖိန့ၣ် နသူသ့လၢၤဝဲလဲၣ် သံဝဲဖးထီပယီၤန့ၣ်, ဘီၣ်သိၣ်အဲၣ်ယီၤဝ့ၢ်ဖံးညၣ်ဖျီလၢက့လၢန့ၣ် က့ပှံာ်ကဖုလီၤလဲၤကိာ်ဘိသီတဲာ်ခိၣ်သးခံလီၤမးနၤဧၢ, ဝဲမိၤဆိစီၤကဲဆဲးဒီးကျိဝံၤလီၤဒီး ပှၤတဝီဖိလၢဟဲဒိးဖု, ရံယၤရံယၤ ဝဲပှၤလူၤဃီလူၤဃီ လူၤတထံၣ်နၤ, ဝဲပှၤလူၤထံၣ်နၤဧၢ, နပှၤလူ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 ၤတုၤလီၤဒီးပှၤကွၢ် ဘီၣ်သိၣ်ဒီးရံးလီၤမးဖဲန့ၣ်ထၢၣ် သံလိာ်ဝဲန့ၣ်, တဘျီန့ၣ် ပှၢ် ပသဝီသးပှၢ်န့ၣ်ကွၢ်အ့ ဝ့ၢ်ဖိဒိၣ်ဧၢ, မိၤဆိစီၤကဲဧၢ, ဘီၣ်သိၣ်တဒုဒီးတပြဲဘီၣ်သိၣ်ဘၣ်, နၤဒီးဘီၣ်သိၣ်ဒီးဒိၣ်မးတဘၢဘၢဒီး မ့ၢ်ဟဲဃုမၤပလုၢ်လၢပဒူပတဝီဃီနၤ, လၢခံလၢပျၢၤဒီးတထံၣ်နီတဘျီ, ပှၤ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  မၤတဘၣ်ဘၣ်, တဘျီန့ၣ်ဒီး ဘီၣ်သိၣ်တဒုန့ၣ် တၢ်တဲဝဲပှၤတဝီဖိန့ၣ် ကုၢ်ထီၣ်က့ၤအီၤနၤ, လၢပှၤတဝီဖိကုၢ်ထီၣ်လီၤဒီး ပှၤဟဲက့ၤကွၢ်က့ၤ ပှၤတဂၤဒီးမၤတဘၣ်က့ၤဘၣ်, ပှၤခူၣ်လီၤဘၣ်ဘၢက့ၤအီၤဖဲန့ၣ်, ပှၤခူၣ်လီၤဘၣ်ဘၢက့ၤအီၤဖဲန့ၣ် ဝံၤလီၤဒီး မိၤဆိစီၤကဲန့ၣ် နထုကဖၣ်သးကမဲရူဒီးန့ၣ် တၢ်အူတၢ်ပီပၠးန့ၣ်ကျဲဝံၤလီၤဒီး ပှၤဟဲက့ၤဝဲလၢအဖိအမါဒၢးတနၤန့ၣ်, ပှၤဟဲက့ၤလၢအဖိအမါဒၢးဒီး ပှၤသဝီသးပှၢ်န့ၣ် တဲပၠးဝဲအဖိအမါလၢတၢ်ဂ့ၢ်တၢ်ကျိၤဒ်န့ၣ်, နပှ့ၢ်ဖိအမါဒီးဟီၣ်လဲၤကူးယၤ ဟီၣ်နာ်က့မၤတဘၣ်ဒီးတၢ်ပှၤသံဒီးတမံၤတကိးဂဲၤဆၢထၢၣ်သ့လၢန့ၣ်, ဒီးပှၤမၤဂ့ၤမၤဝါဒီးပှၤအိၣ်စၢၤဝဲဖဲန့ၣ်တုၤလၢဒီနၢ်မုၢ်ဝါန့ၣ်, မ့ၢ်လၢမိၤဆိစီၤကဲန့ၣ် ဟဲက့ၤလၢအဟံၣ်န့ၣ်, မိၤဆိစီၤကဲန့ၣ် ဟဲက့ၤလၢအဟံၣ်လီၤဒီး ပှၤနကနၣ်အပှၤဆိးသီဝဲဒၣ်ပှၤသံတဂၤန့ၣ်သၢသီ လၢသၢသီတသီန့ၣ် မိၤဆိစီၤကဲန့ၣ်လဲၤတဲသကိးဒီးပှၤဒူဖိတဝီဖိန့ၣ်, တဲသကိးဒီးယၤခီ, ယၤခီ ယၤခီ, ယၤခီနၤ သဝီသးပှၢ်န့ၣ် တဲသကိးဒီးအပှၤဖိဒိၣ်ဧၢ, နမိၤဆိစီၤကဲဧၢ, ပှၤပအိၣ်ဖဲန့ၣ်တၢ်လီၢ်တၢ်ကျဲတရၢအံၤဒီး တၢ်အၢတၢ်သီဒီးပှၤဖးအါညါနၤဧၢ, မ့ၢ်ဘၣ်ဃးလၢပှၤကညီကီၢ် ကီၢ်သူလ့ၤပှၤကညီကီၢ်အံၤန့ၣ် အဃိန့ၣ်ဒီး ဘၣ်ဒီး တံၤတၢ်နကဘၣ်စ့က့ၤတနီၤ, မိၤဆိစီၤကဲတဲအီၤ, တံၤဧၢ, စ့ဒုးစ့လီၤ တၢ်ဂ့ၢ်ကီတအိၣ်ဘၣ်, မ့ၢ်ဘၣ်ဒီးပဒူပတဝီဒီး ပှၤတၢ်ကီတၢ်ခဲတဟဲကဲထီၣ်သးကကြီက့ၤ လၢသးမါတဂၤန့ၣ်မးန့ၣ် ပှၤဘၣ်ဒီးဘီၣ်သိၣ်တၢ်မၤဒုးကဘၣ်မ့ၢ်တၢ်တဒုလီၤ, ဘီၣ်သိၣ်ဝံဘီၣ်သိၣ်နါအံၤန့ၣ်, သးဆိကမိၣ်ဒုးတဒုအံၤနၤ, အဂၤဒုးတအိၣ်ဘၣ်ကဘၣ်မ့ၢ်တဒုအံၤ တဘျီဘျီဒီးပှၤမိၤဆိစီၤကဲန့ၣ် ပမ့ၢ်တဲလၢအဖုၣ်န့ၣ်, နအိၣ်ကၠီၤဝဲပှၤမုၢ်ဝါတဂီၤန့ၣ် ဟဲက့ၤနၤ, ဟဲက့ၤတဘျီနကနၣ် ဟဲက့ၤလီၤဒီးကဲပှၤမုၢ်ပှၢ်, ဆူမဲာ်ညါနီၢ်ခံသီသၢသီဒီး သးကဘၣ်လဲၤလၢခုလၢထံလီၤ, လဲၤကျီၢ်နီၣ်ဖျးမံဒီးတစဲးဖိ တၢၣ်ပီၣ်တၢၣ်ပီလီၤဝဲသးဒီးအဖိခွါဝံၤန့ၣ်, ဝဲဖဲန့ၣ်ပှဲၤဒီးသၢသီမုၢ်ဆ့ၣ်ထီၣ်လဲၤလၢအခုၣ်န့ၣ်, လဲၤလၢအခုၣ်တဘျီဘျီန့ၣ် ပှၤအါနၤ လဲၤကျီၢ်ဝဲနီၣ်ဖျးဝဲမံန့ၣ် လဲၤလဲၤအိၣ်အိၣ်တုၤမုၢ်ဟါနၤ, တုၤလၢမုၢ်ဟါလီၤဒီး ပှၤနကနၣ်တနၤန့ၣ်နၤ တၢ်တသီၣ်တသဲနီတမံၤလၢၤဘၣ်, တတဲပြဲၢ်ပီတဃာ် တတဆီအသုသ့ၣ်လၢၤဘၣ်. အိၣ်ဝဲဖဲန့ၣ်ပှဲၤဒီးသၢဟါ, သၢဟါလီၤဒီး ပှၤမိၤဆိစီၤကဲဒီးပလၢၢ်ဘၣ်ဝဲလံ, ဘၣ်ဒီးတၢ်လီၢ်တၢ်ကျဲသးဟဲဖဲခုဖဲသံးတတီၤဒီး ဘၣ်ဒီးတၢ်အၢတၢ်သီမိၢ်လံၤမိၢ်ပှၢ်ဒီးကတၢၢ်ညီလၢအဂၤလီၤနၤဧၢ, ဘၣ်ဒီးဖဲပအိၣ်တၢ်လီၢ်တၢ်ကျဲဒီးအိၣ်ဝဲတဘူၣ်လၢၤဘၣ်. တဘျီဒီးပှၤမိၤဆိစီၤကဲန့ၣ် အဝဲတဲပၠးက့ၤဝဲအဖိအလံၤတဆီ တဆီတဆီဒီးဖံးအီၤမၤအီၤဝဲခုၣ်, နီၣ်တုၤဝဲလၢအနံၣ်ဘၣ်လါဃး, ဒီးအသုသ့ၣ်န့ၣ် ပှၤဘုဟုန့ၣ်ဂ့ၤမးန့ၣ်ဒီး ဒွးထၢနၤ တဘျီဒီးမိၤဆိစီၤကဲန့ၣ်နၤ, မ့ၢ်ဘၣ်ဃးလၢနီၢ် အတၢ်သ့တၢ်ဘၣ် အတၢ်အူတၢ်ပီလၢအိၣ်ဒီးအသ့ၣ်တဖၣ်န့ၣ်ဒီး, တုၤလၢအဖိကျါန့ၣ်နီၢ် နီၢ်ဒိၣ်ထီၣ်အိၣ်ဒီးဖိဒီးမါတဘျီန့ၣ်ဒီး ပှၤမိၤဆိစီၤကဲန့ၣ် အဝဲဟ့ၣ်လီၤဝဲတၢ်ကူၣ်ဘၣ်ကူၣ်သ့ ဖံးလိမၤဒိးဝဲဘၣ်ဃးလၢတၢ်အူတၢ်ပီတကပၤ, ဒီးအဝဲမိၤဆိစီၤကဲန့ၣ်ဒီး အိၣ်အိၣ်အိၣ်ဝဲတုၤလၢအကစၢ်န့ၣ် သးပှၢ်တစုန့ၣ်လီၤ. ဘၣ်ဃးလၢတၢ်ဂ့ၢ်တၢ်ဝါတကပၤန့ၣ်ဒီး ဟ့ၣ်လီၤက့ၤဝဲလၢအဖိခွါခံဂၤန့ၣ်အအိၣ်န့ၣ် အဖိခွါဒိၣ်ဖဲန့ၣ်ခံဂၤန့ၣ်, အဃိန့ၣ်ဒီးနီၢ်ကဲနီၢ်ဒီပုၢ်ဒီဝဲၢ်သ့ၣ် နီၢ်ပှၤဒိကနၣ်တၢ်ဖိသ့ၣ်တဖၣ် မိၤဆိစီၤကဲ, မိၤဆိစီၤကဲ, အဂ့ၢ်အကျိၤဒုးတၢ်တဲပၠးယၤ တဲဝဲဒၣ်ဒုးအိၣ်ဝဲဒၣ်ဖဲအံၤလီၤ. နီၢ်တဲပၠးယၤဒုးတုၤဝဲဒၣ်ဖဲလီၤ. အဃိန့ၣ်ဒီးယစးအီၤဖဲလဲၣ်နၤဒီးအဝဲတံၤ, ဒီးမိၤဆိစီၤကဲဒီးမ့ၢ်လၢအဖိသၣ်ခါသ့ၣ် လၢအသးပှၢ်ထီၣ် မ့ၢ်မၤလိတၢ်အူတၢ်ပီဖဲလဲၣ်တၢ်ကျါန့ၣ်တအိၣ်ဘၣ်. ပှၤကစၢ်တဲယၤတဲဝံသးစူၤက့ၤလီၤ နပှၤဖိဒိၣ်နၤ, သးတသ့ၣ်ညါက့ၤဘၣ် တဲဝဲ နီၢ်တၢ်သးပာ်တဲန့ၢ်သးတုၤဖဲအံၤဒီး ပှၤသးသ့ၣ်ညါဖဲက့ၤလီၤ. အဃိန့ၣ်ဒီး ယတဲအီၤ ဒီးမ့ၢ်ကန့ၣ်ဒီးတဘၣ်နီတမံၤဘၣ် တကးကိၢ်ကးဂီၤနၤက့ၤဘၣ်, မ့ၢ်အိၣ်တကုာ်ဒီးပတဲတကုာ် မ့ၢ်အိၣ်တမံၤညါဒီးပတဲတမံၤညါလီၤ. အဃိန့ၣ်ဒီး အကစၢ်တဲယၤတဲဝဲဒီး ပာ်ကဲလၢတၢ်တဲမုာ်နၤသ့ ယံာ်ဒီးဧၢ ဘၣ်နီတမံၤဘၣ်. အဃိန့ၣ်န့ၣ် တမံၤဂ့ၤတမံၤဂ့ၤ ပှၤတလိၣ်သံကွၢ်ယၤလၢၤဘၣ်. ပှၤမ့ၢ်သံကွၢ်ယၤ ဖဲလဲၣ်နၤ တအိၣ်လၢၤယၤ ဒ်ယတဲစၢၤန့ၢ်နသုတဘၣ်ဘၣ်. ဘၣ်မနုၤအဃိလဲၣ် ပှၤတဲန့ၢ်ယၤတုၤဖဲအံၤဒီး ယတဲန့ၢ်နသုတုၤဖဲအံၤလီၤ. ဒီးတဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိ မ့ၢ်ကမူၤကမၣ် မ့ၢ်တလၢကၠီပှၤန့ၣ်ဒီး ဝံသးစူၤနီၤ မ်နသုကပျၢ်လၢၤဘၣ်တၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲး. သးအိၣ်စံးဘျုးဘၣ်ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးလၢနသုကနၣ်တၢ်တဲဒီးဟ့ၣ်ဂံၢ်ဟ့ၣ်ဘါတၢ်လီၤ. အဃိန့ၣ်ဒီး မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲးတက့ၢ်. မ့မ့ၢ်လၢတၢ်တကတီၢ်အံၤ မၤသးယတဲပူနၤစ့ၢ်တပံၤအါဘၣ်. ဒီးမၤသးယမဲဆါတဘ့ၣ်နၤဧၢနီၤ မ့ၢ်ကဘျါလၢပှဲၤသီလဲၣ်ဒီးယၤတဘၣ်ဘၣ်. မ့ၢ်လီၤမၢ်ဖုးခဲမုၢ်ဆ့ၣ်ခဲတဆ့ၣ်ဒီး တလိၣ်ပာ်ဒ့ၣ်ပာ်ကမၣ်လိာ်သးဘၣ်. ဖဲမၤမ့ၢ်ကဲဒီးပယၤတတဲနသု ဒီးဒ်သိးဒီးပူဖိတဖျၢၣ်ဒီး ယမၤသီၣ်တၢ်ကလုၢ်န့ၣ် အိၣ်တခါခံခါက့ၤ ပှၤကနၣ်မ့ၢ်မုာ်ဒီးတဲဘၣ်ယၤ ယကမၤသီၣ်ဒံး ဆူညါယမ့ၢ်တဲပူ, ကနၣ်မ့ၢ်တမုာ်ဘၣ်ဃီဒီးတဲယၤ, ဆူညါပတမၤသီၣ်လၢၤဘၣ် ပကမၤယိယိဖိလီၤ. အဃိန့ၣ်ဒီး အိၣ် comment လီၤဖဲတၢ်ဖးလၢ်ဒီး, ဒီးပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, မ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.